ဂီၤနံၤဟါလၢအဂ့ၤကိးဒံနီၢ်ဂၤဒဲးနီၤ, ဘၣ်ဃးလၢမုၢ်ဆါတနံၤညါဒီး ပထံၣ်တိၢ်နီၣ်လိာ်သးဒီးလံနီၤ. ပထံၣ်တိၢ်နီၣ်လိာ်သးအံၤန့ၣ်ဒီး ဘၣ်ဃးလၢထံၣ်တိၢ်နီၣ်လိာ်သးဒီးဖုခုၣ်ယုၢ်န့ၣ် ဖုခုၣ်ယုၢ်ကတဲပျးယၤဒီးသုလၢတၢ်လၢပျၢၤအိၣ်တဖျၢၣ်နီၤ. တၢ်လၢပျၢၤတဖျၢၣ်န့ၣ် အမံၤအသၣ်ဒ်ဒံးဝဲဒ်လဲၣ်နီၤ, ဖုခုၣ်ယုၢ်ကိးဝဲဒၣ်အမံၤလၢ ကီၢ်ဃံလၤအစီၤပၤတအိၣ်ဘၣ်, ကီၢ်ဃံလၤအစီၤပၤတအိၣ်ဘၣ်နီၤ. တၢ်လၢကီၢ်ဃံလၤအစီၤပၤတအိၣ်ဘၣ်န့ၣ် အဝဲကလဲၤဝဲသးဒ်လဲၣ်နီၤ, အိၣ်ခိးကနၣ်ပယီၤနီၤ. ပတမၤယံာ်မၤနီၢ်လိာ်သးဘၣ်, ပကလဲၤဆူတၢ်တဲလီၤနီၤ. တဲဝဲဒၣ်လၢပျၢၤန့ၣ် ကီၢ်အိၣ်ဝဲဒၣ်တဘ့ၣ်နီၤ. ကီၢ်အိၣ်တဘ့ၣ်န့ၣ် ပှၤကညီဒုးအိၣ်တအါဘၣ်. ဖဲတၢ်ဆၢကတီၢ်ဖဲန့ၣ်န့ၣ် ကီၢ်တဘ့ၣ်န့ၣ် ပှၤကညီန့ၣ် အိၣ်တၢ်ဖဲအဒူၣ် 10 လၢၤဘၣ်ဒီးနီၤ. အဒူၣ် 10 လၢၤ ကီၢ်န့ၣ်ကီၢ်ဖးလဲၢ်ဖိတဘ့ၣ်ညါနီၤ. တမ့ၢ်လၢပှၤကညီန့ၣ် အိၣ်အါအါဒံးဘၣ်, အိၣ်တဂၤကီၢ်ဒံးလီၤ တၢ်ဆၢကတီၢ်ဖဲန့ၣ်အခါန့ၣ်. ပှၤအိၣ်ဝဲဒၣ်ကီၢ်တဘ့ၣ်န့ၣ် ပှၤဖံးအီၣ်မၤအီၣ်ဒ်ယံာ်ဒီးဒ်အါထီၣ်နီၤ, န့ၢ်ဖိန့ၢ်မါ တဒူၣ်ဘၣ်တဒူၣ်, တဒူၣ်ဘၣ်တဒူၣ်နၤ, ပှၤယံာ်ထီၣ်န့ၣ်အိၣ်ညီလၢအဒူၣ် 20 လၢ 30 ထီၣ်လံနီၤ. အဒူၣ် 20 30 ထီၣ်လီၤဒုး ပှၤ ဖိပှၤဒူဖိသဝီဖိတဆှၢညါခဲန့ၣ်, တၢ်လၢအိၣ်ဒီးဒူဖိသဝီဖိန့ၣ် တဖျၢၣ်ဒီးတဖျၢၣ် တဖျၢၣ်ဒီးတဖျၢၣ်န့ၣ် ကဘၣ်ပာ်လီၤဝဲဒၣ်ဒီးခိၣ်ဒီးနၢ်နီၤ, ကဘၣ်အိၣ်ဝဲဒီးသူၣ်က့သးပှၢ်တဂၤနီၤ. မ့မ့ၢ်သူၣ်က့သးပှၢ်မ့ၢ်တအိၣ်ဘၣ်ခီဒုး ဒ်သိးဒီးတၢ်ယူးယီၣ်ပာ်ကဲဒီးတအိၣ်ဘၣ်နီၤ. ကဘၣ်အိၣ်ဒီးကဲခိၣ်ကဲနၢ်တဂၤဂၤ ကဲသးပှၢ် ကဲဖုၣ်ယဲၢ် ကဲဖုၣ်ဆွံၣ်ဧါနီၤ, ကဲဖုၣ်ယဲၢ် ကဲဖုၣ်ဆွံၣ်ဧါ ကဲအိၣ်ကထး ကဲဘၣ်အိၣ်တဂၤဂၤနီၤ. တဘျီညါခဲန့ၣ် ပှၤအဝဲယွ့ထီၣ်ဝဲဒၣ်အိၣ်ကထးနီၤ, အိၣ်ကထးတဂၤ, တဂၤလၢကကဲအိၣ်ကထး. တဘျီန့ၣ် ပှၤဃုဝဲ ပှၤဃုကွၢ်ဝဲလၢအကြၢးဝဲဒၣ်တဂၤန့ၣ် ပှၤကညီလၢတဲတၢ်ဒီး တဲတၢ်ဒီးပှၤကနၣ်မုာ်, တဲတၢ်ဒီးပှၤကနၣ်အီၤဒီးဘၣ်နီၤ. ပှၤဃု ဃုယွ့ ဃုယွ့ ဃုယွ့ဒၣ်န့ၣ် ပှၤဘၣ်ဝဲဒၣ်တဂၤနီၤ. ဘၣ်ဝဲဒၣ်တဂၤဘျီဒုး ပှၤတဘျီညါခဲန့ၣ် ပှၤပာ်ထီၣ်ဝဲဒၣ်သးပှၢ်လံနီၤ. ဘၣ်ဃးလၢကပာ်ထီၣ်ဝဲဒၣ်သဝီသးပှၢ်လံ. ပှၤမ့မ့ၢ်လၢကပာ်ထီၣ်သဝီသးပှၢ်ဝံၤဘျီဒုး ပှၤဘၣ်ဃးလၢဒူဖိသဝီဖိတဖျၢၣ်န့ၣ် ဒ်ယံာ်ဒီးဒ်အါထီၣ်, ဒ်ယံာ်ဒီးဒ်အါထီၣ်လီၤ. တၢ်ဃူတၢ်ဖိးဒုးအိၣ်ဂ့ၤမးနီၤ, ဘၣ်ဃးလၢ ဘုၣ်ထီၣ်ဖီၣ်ဆီကျီဖိပနၢ်ဖိဒုး ဘုၣ်တၢ်ဘီၣ်တၢ်ဒုး တၢ်ရဲၣ်တၢ်ကျဲၤဒုးပှၤ အိၣ်ဃူအိၣ်ဖိးအိၣ်မုာ်အိၣ်ယုၢ်ဂ့ၤမးနီၤ. အိၣ်ဝဲဒၣ်န့ၣ် တနံၣ်ဘၣ်တနံၣ် တသီဘၣ်တသီလီၤဒီး တၢ်ဆီတလဲသးတဝီဝံၤတဝီ, တဝီဝံၤတဝီလီၤ. Sorry နီၤ, မ့ၢ်တဲန့ၣ် ပှၤဒီးတၢ်ကူၣ်ထီၣ်တၢ်ကဲထီၣ်ဘၣ်အမုၢ်နီတကဲဘၣ်, ဝံသးစူၤလီၤ. တဘျီန့ၣ် ပှၤဝဲအိၣ်ဒီးသဝီန့ၣ် ယံာ်ထီၣ်ဒီးဒိၣ်ထီၣ်, ယံာ်ထီၣ်ဒီးဒိၣ်ထီၣ်ဘျီဒုး ပှၤဒ်သိးဒီးသဝီသးပှၢ်န့ၣ် တဲဝဲဒၣ်ဒူဖိသဝီဖိန့ၣ်, တမ့ၢ်ဘၣ်ဒူဖိသဝီဖိသ့ၣ်ဧါ, တဲဝဲဒၣ်, နီၢ်နီၢ်ဒုး ပအိၣ်ထံအိၣ်ကီၢ်အံၤဒုး, နီၢ်နီၢ်ဒုးကြၢးဘၣ်လၢပဘၣ်အိၣ်ဒီးကၠီၤတၢၢ်ကၠီၤပၤမး တဲဝဲဒၣ်. မ့ၢ်အိၣ်ဒီးကၠီၤတၢၢ်ကၠီၤပၤဒုး ပတၢ်ဂၢၢ်တၢ်ကျၢၤဒုးကဂ့ၤထီၣ်တကဲး. ပကၠီၤတၢၢ်ကၠီၤပၤတအိၣ်ဘၣ်ဒုး, ဒ်သိးဒီးပှၤထံဂၤကီၢ်ဂၤမ့ၢ်ထံၣ်ဝဲဒီး, ကွၢ်ဝဲဒၣ်ဒီးကီၢ်တဘ့ၣ်ဒီးကီၢ်ဖိၣ်ဃဲလီၤ. ဒ်သိးဒီးကၠီၤပၤတအိၣ်ဘၣ်, ကၠီၤပၤမ့ၢ်အိၣ်ဃီဒုး, ကီၢ်ဖိၣ်ဃဲသနာ်က့ဒုး ဒ်သိးဒီးပှၤကပာ်ဂၢၢ်ပာ်ကျၢၤဝဲဒၣ် ကပာ်ဒိၣ်ပာ်ထီဝဲဒၣ်, ကီၢ်တဘ့ၣ်န့ၣ် ဘၣ်ဃးဒီးအိၣ်ဝဲဒၣ်ကၠီၤလိၣ်ကၠီၤပၤ, ကီၢ်ဖိၣ်ဃဲနာ်က့ဒုး ကဘၣ်အိၣ်ဒီးကၠီၤလိၣ်ကၠီၤပၤဒုး အဂၢၢ်အကျၢၤအဃံအလၤဝဲန့ၣ်နီၤ. ဒ်သိးဒီးဒူဖိသဝီဖိန့ၣ် တဲလီၤဝဲဒၣ်န့ၣ်, ဒူဖိသဝီဖိတဲလီၤဝဲဒၣ်န့ၣ် ဘျီဒီး သူၣ်က့သးပှၢ်န့ၣ် ဒ်သိးဒီးကဲအိၣ်ကထးန့ၣ် ကနၣ်ဒီးဘၣ်က့ၤ. တဘျီညါခဲန့ၣ် အိၣ်ကထးတဲဝဲဒၣ်န့ၣ်နီၤ, ကဲသးပှၢ်ဒူခိၣ်သဝီခိၣ်န့ၣ်နီၤ, သဝီသးပှၢ်န့ၣ်တဲဝဲဒၣ်, တမ့ၢ်ဘၣ် ဒူဖိသဝီဖိ, သုမိၣ်သးန့ၢ်လၢကၠီၤပၤန့ၣ် ဖဲကီၢ်တဘ့ၣ်ပူၤန့ၣ် ပဟးမးတတလံဒံးဘၣ်. ပမ့ၢ်ပာ်လီၤကၠီၤပၤန့ၣ်မး ကၠီၤပၤအိၣ်ကမုာ်က့ၤဧါ. သ့ၣ်ညါဘၣ်န့ၣ် သဝီသးပှၢ်တဲ အိၣ်မုာ်ဂ့ၤတမုာ်ဂ့ၤဒုး နီၢ်နီၢ်ဒီး ပကဘၣ်ယွ့ထီၣ်ဝဲဒၣ် ကၠီၤပၤတဂၤဂၤ. တၢ်လၢကၠီၤပၤဒီး ပမ့ၢ်ဘၣ်ယွ့ဒီး ပကဘၣ်ယွ့လၢ ပှၤကဲဒိၣ်ကဲထီလီၤ. ပှၤကညီလၢတၢ်အိၣ်ကတၢၢ်တဂၤလီၤ. အတၢ်မ့ၢ်တအိၣ်တမ့ၢ်တယၢၤဘၣ်ဒုး ကဲစီၤပၤဒုးတသ့တဘၣ်ဘၣ်. နဲနတၢ်ဆိကမိၣ်ယၤလီၤ. သဝီသးပှၢ်တဲအီၤ ပှၤမ့မ့ၢ်လၢသုတၢ်ဆိကမိၣ်ဒုးဘၣ်နၤ, ယကနၣ်ဒုးဘၣ် ဒ်သိးသုတဲန့ၣ် မ့မ့ၢ်လၢ ပှၤဖှီၣ်ပှၤယာ်ဖိဒုး ပကပာ်လၢစီၤပၤဒုးတသ့တဘၣ်ဘၣ်. ဖဲကီၢ်တဘ့ၣ်ပူၤဒုး ပှၤကညီလၢအတၢ်အိၣ်တၢ်ယၢၤလၢအတၢ်အိၣ်တၢ်ယၢၤအါကတၢၢ် ဒုးကဘၣ်အိၣ်ဝဲတဂၤဂၤ တဘျီန့ၣ် ပှၤဟးဃုယွ့ထီၣ်ဝဲဒၣ်စီၤပၤန့ၣ် တနံၤဘၣ်တနံၤ, တနံၤဘၣ်တနံၤနၤ, ပှၤဟးဃုယွ့, ဟးဃုယွ့, ဟးဃုယွ့ပှၤ, အကြၢးဒုးအကြၢးဒီးဖဲသဝီသးပှၢ်န့ၣ်က့လီၤနၤ, ပှၤဟးဃုကွၢ်ဟးဃုကွၢ်ဃဲဃဲန့ၣ် အလီၤမၢ်ဒီးသဝီသးပှၢ်န့ၣ်လီၤ. ပှၤတဲအီၤတမ့ၢ်ဘၣ်သဝီသးပှၢ်, နၤဒုး ပမ့ၢ်ဘၣ်ကွၢ်ဃဲဃဲဒူဖိသဝီဖိကွၢ်ထံထံဒုး အကြၢးဘၣ်တၢ်ဘၣ်ဖဲနၤလီၤနၤ. အတမ့ၢ်ဘၣ် ဒူဖိသဝီဖိဧါတဲဝဲ, ယဲဒၣ်န့ၣ် ယကဲသဝီသးပှၢ်လံ, ယမ့ၢ်ထီၣ်နီၤလၢစီၤပၤန့ၣ် မတၤတဂၤလဲၣ်ကထီၣ်က့ၤလၢယလီၢ်, မတၤတဂၤကကဲက့ၤတလၢသဝီသးပှၢ်န့ၣ်, သုကကဲလၢယလီၢ်တဂၤဂၤ မ့ၢ်ယန့ၣ်, ပှၤတဂၤဂၤဒီးကဲတသ့ဘၣ်, တဂၤဂၤဒီးကဲတမုာ်ဘၣ်နၤ. ဘျီန့ၣ်ပှၤ သဝီသးပှၢ်ဒုး တယာ်တၢ်ခိတၢ်ခံတဘၣ်အံၤဘၣ်, သဝီဖိတမိၢ်သး စီၤပၤအိၣ်ညါ ကီၢ်ဒီတဘ့ၣ်ညါစီၤပၤတအိၣ်ဘၣ်ဒုး, ဒ်သိးဒီး တၢ်မုာ်တၢ်ယုၢ်တအိၣ်ဘၣ်လီၤနီၤ. မ့ၢ်အိၣ်ဒီးစီၤပၤဒုး တၢ်မုာ်တၢ်ယုၢ်ကအိၣ်ထီၣ်, ဒီးတၢ်ပၢတၢ်ပြးကဂ့ၤထီၣ်, ဒီးအနူၢ်မတၤဒီးကအိၣ်ထီၣ်, တၢ်ဃံတၢ်လၤဒီးအိၣ်ထီၣ်နၤ. ပှၤယဘျီန့ၣ် ဃုထၢဃုထၢဝဲပှၤ, ပှၤဒူဖိသဝီဖိန့ၣ် မၢလီၤဝဲဒၣ်လၢသဝီသးပှၢ်တဂၤန့ၣ်လီၤ. သဝီသးပှၢ်တဲအီၤဝဲဒုး, သုမ့ၢ်မၢယထီၣ်စီၤပၤဒီး သုကဘၣ်ထီၣ်က့ၤသဝီသးပှၢ်တဂၤဂၤ. ဘျီန့ၣ် ဒ်သိးဒီး သဝီသးပှၢ်န့ၣ်နီၤ အဝဲတၢ်ဃုထၢဒုးတအိၣ်ဘၣ်, အဝဲကွၢ်ဝဲဒၣ်န့ၣ်နီၤ အဝဲကိးဖှိၣ်ဝဲဒၣ်ဒူဖိသဝီဖိန့ၣ်ဃဲဃဲဃဲန့ၣ်, တဘျီညါခဲန့ၣ် ဘၣ်ဒီးအိၣ်ထီၣ်လၢအကယၤလံကဲန့ၣ်နီၤ, ဘၣ်ဃးလၢပှၤဒူဖိထၢဖိန့ၣ် အိၣ်ဒၣ်လၢတကယၤ တကယၤလၢဘျဲၣ်ဘျဲၣ်လံနီၤ, ဘၣ်ဃးဒီးလၢ သဝီသးပှၢ်န့ၣ် တဲဝဲဒၣ် ခါန့ၣ် ယကကဲစီၤပၤလီၤ, ယကကဲစီၤပၤလီၤန့ၣ် ယကဃုထၢန့ၢ် သဝီသးပှၢ်တဂၤ. ဘျီန့ၣ် သဝီသးပှၢ်န့ၣ် ဟးကွၢ်ဝဲတဃဲ ကဲကဲန့ၣ် ကိးဖှိၣ်ဝဲဒူဖိသဝီဖိန့ၣ် ကွၢ်ကွၢ်ကွၢ်ဒၣ်လၢ အတၢ်ကြၢးဘၣ်တၢ်ဘၣ်တဂၤန့ၣ်နီၤ, အဝဲကြၢးဘၣ်တၢ်ဘၣ်တဂၤဘျီဒီး ပှၤတမ့ၢ်လၢကြၢးဘၣ်တၢ်ဘၣ်ဘျီဒီး ဝဲပာ်လီၤဝဲဒၣ်သဝီသးပှၢ်န့ၣ်နီၤ, ပာ်လီၤဝဲဒၣ်သဝီသးပှၢ်ဝံၤမးန့ၣ် တဲဝဲဒၣ် အခါအံၤန့ၣ် ဘၣ်ဃးလၢယကထီၣ်စီၤပၤ, ယကထီၣ်စီၤပၤလီၤ. ဘျီညါခဲန့ၣ် သုကဘၣ်သ့ပာ် နူထီပြၢ်သးယါ. တဘျီန့ၣ် ပှၤကညီဒီးဟံၣ်အိၣ်လၢအကယၤကယၤဘျဲၣ်လံဘျီဒီး တနီၤနီၤသ့ၣ်အိၣ်ဒီး ကသ့ၣ်အိၣ်ဒီးကဆီ တနီၤနီၤသ့ၣ်ကတဲာ်သ့ၣ်ကတဲာ်ဝၣ်သ့လၢကအိၣ်တနီၤနီၤယဲနီၤ. လၢတချုးထီၣ်ဒီးစီၤပၤဘျီန့ၣ် ဘျီညါခဲန့ၣ် ဝဲတ့ထီၣ်ဝဲတၢ်လီၢ်တၢ်ကျဲ နူထီပြၢ်သးမိၢ်မိၢ်နီၢ်နီၢ်နၤနီၤ, ကတဲာ်ဝဲသ့ၣ်န့ၣ်ဘၣ်ဒီး တနံၤဝံၤတနံၤ တသီဝံၤတသီန့ၣ် ပှၤ တၢ်ဆၢကတီၢ်ဖဲန့ၣ်ခါန့ၣ်ဘၣ်ဒီး သ့ၣ်စဲးမတၤဒုးတအိၣ်ဒံးဘၣ်နီၤ, စဲးဖိဖီဖိန့ၣ် ဝဲဂုာ်လီၤဝဲဒၣ်လၢစုန့ၣ်နီၤ, တ့ဝဲလၢစုတနီၤ တ့ဝဲလၢဝၣ်တနီၤနီၤ, တ့ဝဲလၢစုလၢသ့ၣ်ဘၣ်တနီၤ တ့ဝဲလၢဝၣ်တနီၤ ပှၤတ့ဝဲဒၣ်န့ၣ် ဃံဃံလၤလၤကမးနီၤ, တ့ဝဲဒၣ်န့ၣ် အပျီၢ်ဒုးသၢဘိကဲလၢ တဘျီန့ၣ် ပာ်ထီၣ်ဝဲဒၣ်စီၤပၤလံနီၤ, ပာ်ထီၣ်ဝဲဒၣ်စီၤပၤဝံၤန့ၣ် ဘၣ်ဃးဒီးသဝီသးပှၢ်န့ၣ် ကဲက့ၤစီၤပၤလီၤဒီး ပှၤတုၤမ့ၢ်လၢထီၣ်စီၤပၤလီၤန့ၣ် ပှၤခိးသးဃံဆါ မၤနၢ်သးဃံဆါ တၢ်အိၣ်ဆူၣ်တၢ်အိၣ်ချ့ဒုးတအိၣ်နီတနံၤဘၣ် စးထီၣ်မ့ၢ်လၢထီၣ်စီၤပၤန့ၣ်နီၤ, ဖံးတကဲ မၤတကဲ လဲၤတကဲ က့ၤတကဲဘၣ် အိၣ်ဒီးအီၣ်နာ်က့န့ၣ် အီၣ်တကဲဒံးဘၣ်နီၤ. ပှၤယံာ်ဘျီဒုး မၤဒ်လဲၣ် တဲဝဲဒၣ် နကဲထီၣ်စီၤပၤထီတက့ၢ်ညါဒီး နတၢ်ရဲၣ်တၢ်ကျဲၤကဘၣ်အိၣ်လၢသီတမံၤမံၤက့နၤ, မၤဘူၣ်မၤဘါဝဲတၢ်မး မ့ၢ်ကန့ၣ်န့ၣ် ဒီးတဘျီညါခဲန့ၣ် ပှၤ စီၤပၤန့ၣ် အဝဲတၢ်သဝီသးပှၢ်ထီၣ်စီၤပၤလီၤဒီး အဝဲကဲဒိၣ်စိဝဲဒၣ်န့ၣ်နီၤ. ကဲ မ့ၢ်ကန့ၣ်န့ၣ် ပှဲၤတီၢ်သံလီၤကျီၢ် တီၢ်သံလီၤပနၢ် တီၢ်သံလီၤထီ တီၢ်သံလီၤဆီ, မၤဘူၣ်မၤဘါဝဲတၢ်န့ၣ်, မၤဘူၣ်မၤဘါတၢ်နာ်က့န့ၣ် စီၤပၤန့ၣ် လၢနးထီၣ်တၢ်ခီနၤ, ဆိက့နးထီၣ်တၢ်ခီ, ပှၤမၤတဘၣ်ဘၣ် စီၤပၤဒုး ထီၣ်စီၤပၤဒုး စီၤပၤတဂၤဒီးထီၣ်ဒီးဆိက့မးတဘၢဘၢအံၤနၤ, ဆိက့တဘၢတဘၢအံၤဒုးမး စီၤပၤတဂၤကဒုးဘၣ်မၤစၢ်လဲၣ်နၤ သ့ၣ်ညါခဲအံၤ, ဒ်သိးဒီးတဝီဖိန့ၣ် တဲဖီၣ်နဲနီၢ်သးလံ ဒီးတဝီသးပှၢ်န့ၣ်နီၤ, တဝီသးပှၢ်ထီၣ်ဒီးလၢသီဒီးတၢ်, တမ့ၢ်လၢတဝီသးပှၢ်လၢအကဲစီၤပၤတဂၤန့ၣ် တမ့ၢ်ဘၣ်နီၤ. တဘျီန့ၣ်ကပာ်ထီၣ်ဝဲဒၣ် တဝီသးပှၢ်လၢသီလီၤဒီး တဝီသးပှၢ်န့ၣ် လဲၤကြဲးလဲၤကျဲၤဝဲဒၣ်ဒီးစီၤပၤန့ၣ်, စီၤပၤဒုးဒ်ယံာ်ဒီးဒ်နးထီၣ်လီၤ, ဒ်ယံာ်ဒီးဒ်နးထီၣ်လီၤ. ပှၤကူဆါယါဘျါတပှၢ်လၢလၢညါဒီးကသံၣ်ကပၤစှၤနီၤ, လဲၤမၤနၢၤလၢသ့ၣ်လၣ်ဝါလၣ်ဒံးဒိးဖီပှၢ်လၣ် ဆံးဖိကွ့လၣ် နီၢ်ကီၢ်လၢသူလၣ်ဒီး ပှၤဒုးအီၣ်နၤက့ၤတဘျါဘၣ်နၤ. ပှၤဒ်သိးလၢပှၤလၢညါန့ၣ် အကိးအထါဝဲလၢသရၣ်သမါလၢတၢ်အူတၢ်ပီနီၤ. ပှၤတဘျီညါခဲန့ၣ် တဝီသးပှၢ်တဲတမ့ၢ်ဘၣ်နၤ, ပကကိးထီၣ်ညီပှၤသရၣ်သမါလၢဘၣ်ဃးလၢဂဲၤလီၤဘှီးဘှီန့ၣ်, လဲၤဂဲၤလီၤညီစီၤပၤဒ် ဘျီညါခဲန့ၣ် ပှၤတဝီသးပှၢ်ကိးထီၣ်ဝဲဒၣ်သရၣ်သမါလၢဂဲၤလီၤတၢ်လီၤဒီး မၤဝဲဒီးသ့ၣ်ခံကိဆီခံဘ့ၣ်, ပှၤဒီးတနီၤနီၤတဲတမၤယါလဲၣ်ဒီး စီၤပၤသ့ၣ် ကဘၣ်ဂဲၤလီၤအိၣ်ယဲအီၤ, ယဘၣ်နၢ်ဟူဘၣ်ဘၣ်ထံၣ်ဘၣ်နီတဘျီလီၤ. တဝီသးပှၢ်တဲအီၤ သုတဲအါတဲစဲးတၢ်တဂ့ၤ ယမ့ၢ်ဝံၤန့ၣ်ဝံၤ, နသုတဲဒ်သိးသုသ့တဂၤဃီန့ၣ် ကန့ၣ်ယကပျၢ်စုပျၢ်ခီၣ်ဒံး, သုမၤသ့ဧါ. မ့ၢ်ကန့ၣ်နမၤဃီ, တဲတဝီသးပှၢ်မၤဃီမၤဃီ, ပဝဲန့ၣ်ပတဲသ့ပမၤတသ့ဘၣ်တဲ. တဘျီန့ၣ် တဝီသးပှၢ်ဒီး တၢ်ဃုထၢလၢဂၤဒီးတအိၣ်ဘၣ်, နဝဲကိးထီၣ်ဝဲသရၣ်သမါလီၤဒီး ဂဲၤလီၤဝဲဒၣ်စီၤပၤန့ၣ်, ဂဲၤလီၤစီၤပၤဝံၤဘျီန့ၣ် ကွၢ်ဝဲဒၣ်လၢဆီဃံန့ၣ်, ကွၢ်ဝဲဒၣ်လၢဆီဃံဒီး ပှၤစီၤပၤဒီး မ့ၢ်တကဲစီၤပၤတ့ၢ်တ့ၢ်ဒုးသံ, မ့ၢ်တကဲလၢၤဘၣ်ဒီး တၢ်အိၣ်ဆူၣ်အိၣ်ချ့ဒုးကအိၣ်ထီၣ်နၤ, မ့ၢ်ကဲစီၤပၤတ့ၢ်တ့ၢ်ဒုးသံ, ဘၣ်ဃးလၢကီၢ်တဘ့ၣ်အပူၤဒုး ကဲစီၤပၤတန့ၢ်ဘၣ်, ကွၢ်ဝဲဒၣ်လၢဆီဃံန့ၣ်နီၤ. ပှၤဒ်သိးဒီးသရၣ်န့ၣ် သရၣ်ဆီချီဆံၣ်န့ၣ် အဝဲတဲဝဲဒၣ် တဝီသးပှၢ်န့ၣ်နီၤ, တမ့ၢ်ဘၣ်တဝီသးပှၢ်ဧၢ, တဲဝဲဒၣ်, အအံၤဒုးယကတဲနၤယိယိတီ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 လိၤလိၤလီၤ. ဘၣ်ဃးဒီးလၢကီၢ်တဘ့ၣ်ဒုး ပှၤကဲစီၤပၤတန့ၢ်ဘၣ်, တဲဝဲအံၤနစီၤပၤဒုး အမ့ၢ်ကဲစီၤပၤတ့ၢ်တ့ၢ်ဒုးအသံလီၤ, အမ့ၢ်တကဲလၢၤဘၣ်ဒုး အတၢ်ကဘျါ ဒီးပမၤယါလီၤအံၤတဲဝဲ, ပမၤဘၣ်မၤပှၤဒီး ပမိၣ်သးန့ၢ်ပစီၤပၤဒီး စီၤပၤအိၣ်တဂ့ၤလီၤဒီး ကမၤဒ်လဲၣ်တဲဝဲကီၢ်တဘ့ၣ်ပူၤအံၤ. တဘျီညါခဲန့ၣ် မိၣ်သးစီၤပၤဒီး စီၤပၤအိၣ်တန့ၢ်ဘျီ အါသံၣ်သံမူမူအိၣ်တ့ၢ်တ့ၢ်တဲဝဲ. တဘျီညါခဲန့ၣ် အိၣ်ဝဲတ့ၢ်တ့ၢ်န့ၣ် စီၤပၤဒီးယံာ်ဒ်နးထီၣ်, ဒ်ယံာ်ဒ်နးထီၣ်လီၤ. ယံာ်ဒ်နးထီၣ်ယံာ်ကသါက့ၤတဖျၢၣ်တဖျၢၣ်လီၤ. ပှၤတၢ်ဝဲဒုးတပ့ၢ်ဘၣ် တပ့ၢ်ဘၣ် တဲလီၤသးပ့ၢ်ဘၣ်. တဘျီညါခဲန့ၣ် မၢကဲလီၤစီၤပၤလၢတဂ့ၤ မၢစံၣ်ထီၣ်ကွံာ်. တဘျီညါခဲန့ၣ် စီၤပၤကမၢဝဲဒၣ်စံၣ်ထီၣ်ကွံာ်န့ၣ်, တၢ်မ့ၢ်တစံၣ်ထီၣ်ဘၣ်ဒုးသံဒီး တဘျီန့ၣ် စီၤပၤတဂၤန့ၣ် အဝဲစံၣ်ထီၣ်ကွံာ်ဝဲဒၣ်န့ၣ်နီၤ. စံၣ်ထီၣ်ကွံာ်ဘျီဒုး ပှၤဝဲတၢ်တမ့ၢ်လၢဝဲစံၣ်ထီၣ်စီၤပၤဝံၤဘျီဒီး ဝဲအိၣ်ဆူၣ်အိၣ်ချ့နီၤ. အိၣ်ဆူၣ်အိၣ်ချ့ထီၣ်က့ၤ ဖံးဂ့ၤညၣ်ဂ့ၤထီၣ်က့ၤနၤ ပှၤတၢ်တလၢ အဝဲအိၣ်ဆူၣ်အိၣ်ချ့ဘၣ်လီၢ်ဘၣ်စးဘျီန့ၣ် လဲၤဖံးကဲလဲၤမၤကဲဝဲမိၢ်မိၢ်နီၢ်နီၢ် ပှၤတဲဝဲဒၣ်ဘၣ်ဃးလၢ ဖိသ့ၣ်လံၤသ့ၣ်ဒူဖိတဝီဖိဧၢ, ယမ့ၢ်ကဲစီၤပၤတ့ၢ်တ့ၢ်ဒုးဘၣ်ဒီး ယၤဒုး ယမ့ၢ်ကျိၤဒုးဘၣ်ဒီး ကလီၤမၢ်လီၤ ယကလံၤကျိၤဒုးကထီၣ်တဲာ်လီၤတဲဝဲ. ဘၣ်ဃးလၢကီၢ်တဘ့ၣ်ပူၤအံၤ စးထီၣ်မ့ၢ်လၢသးထီၣ်စီၤပၤန့ၣ် သးမံမီၢ်ဝဲတၢ်တမုာ်နီတဘျီဘၣ်တဲဝဲ. မ့ၢ်တၢ်လိၣ်တၢ်မဲာ်ဒုးအိၣ်ကလဲၣ် သးတသ့ၣ်ညါဘၣ်. အခဲအံၤန့ၣ် ပှၤကညီလၢမ့ၢ်မိၣ်သးထီၣ်စီၤပၤတဂၤဂၤန့ၣ် ထီၣ်သ့လၢသးလီၢ်န့ၣ်, သုမ့ၢ်မိၣ်သးလၢစီၤပၤအိၣ်ဃီဒုး ထီၣ်ပၠးကိးဂၤကိးဂၤယါ တဲဝဲ. မ့ၢ်ယၤန့ၣ်တလိၣ်ဘၣ်တဲဝဲ, ပကပာ်ထီၣ်တဂၤဒီး, နဲန့ၣ် နကဲကဒါဒီးသဝီသးပှၢ် လၢသဝီသးပှၢ်သီတဂၤအံၤ ပကပာ်ထီၣ်ဒီးစီၤပၤ, ဒီး ဒ်သိးသဝီသးပှၢ်သီတဂၤဒီး ဒီးမိၣ်သးထီၣ်ယၤဒီး စီၤပၤဒီး တထီၣ်ဘၣ်နီတဘျီဒီး စီၤပၤဒီးထီၣ်ဒီးတဘၣ်ဖံးဘၣ်မၤနၤ, အိၣ်ဒီးပျဲၢ်အိၣ်ဒီးဘီၣ်ဒီး လၢထီၣ်စီၤပၤတဂၤန့ၣ် ကပာ်လီၤပျဲၢ်တဂၤန့ၣ် နွံဂၤဒ်ဂီၤဒီး ဖဲန့ၣ်ဂၤသဝီဆံးဒံးဒီး ကပာ်ဝဲဒၣ် အပျဲၢ်အဘီၣ်စှၤနီၤ, စီၤပၤဝဲဒီးဆံးက့ၤစီၤပၤဖိလီၤ မ့ၢ်စီၤပၤဖးဒိၣ်ဘၣ်နီၤ, တၢ်နူခိၣ်ပျီၢ်သၢဘိလီၤဒီး တဘျီန့ၣ်ကပာ်ထီၣ်ဝဲဒၣ်သဝီသးပှၢ်သီတဂၤန့ၣ်နီၤ, တုၤမ့ၢ်လၢပှၤပာ်ထီၣ်ဝံၤဘျီန့ၣ် သဝီသးပှၢ်လီၢ်လံၤဂၤဒီး က့ၤဖီၣ်ကဒါက့ၤဝဲဒၣ်သးပှၢ်န့ၣ်နီၤ, က့ၤဖီၣ်ကဒါဝဲသဝီသးပှၢ်န့ၣ်, တုၤမ့ၢ်လၢပှၤပာ်ထီၣ်စီၤပၤဝံၤဘျီန့ၣ် ပှၤအစုတကံ အခီၣ်တကံ အခီၣ်က့ၣ် အစုက့ၣ်နၤ, ပှၤခီၣ်က့ၣ်စုက့ၣ်ယအီၣ်မ့ၤလီၤဘျါ မတၤလီၤဘျါနၤ, ပှၤလဲၤဆှၢန့ၢ်အမ့ၤ ပှၤလဲၤကၠီၤန့ၢ်အမ့ၤနာ်က့ဒီး ပှၤတပ့ၢ်ဘၣ် တပ့ၢ်ဘၣ်ဘျီဒီး ဒ်ယံာ်ဒီးဒ်လီၤစၢ်, ဒ်ယံာ်ဒီးဒ်လီၤစၢ်လီၤနၤ, ပှၤ ယံာ်ထီၣ်ယံာ်ထီၣ်လီၤန့ၣ် တုၤလၢ sorry နီၤ တၢ်လိၣ်န့ၣ်ဒီး အဝဲဘၣ်အၢတစဲးဖိနီၤ, ဘျီညါခဲန့ၣ် ပၢၢ်တုၤလၢ အဝဲလဲၤအ့ၣ်တကဲ အဝဲလဲၤဆံၣ်တကဲဘၣ် ဆံၣ်ဖဲလီၢ်မံ အ့ၣ်ဖဲလီၢ်မံနီၤ, အ့ၣ်ဖဲလီၢ်မံ ဆံၣ်ဖဲလီၢ်မံတနၤမက့ၤ အဝဲန့ၣ်တၢ်ဝဲကဲလၢစီၤပၤပတီၢ်န့ၣ် ဝဲမ့ၢ်တဲပှၤမၤန့ၢ်အီၤလီၤ ပှၤဘၣ်မၤန့ၢ်အီၤလီၤနီၤ. ပှၤအဝဲသ့ၣ်လၢဝံသ့ၣ်ထီၣ်ဒီးဒ့နၤဒီး အစုန့ၣ်က့ၣ်လီၤက့ၣ်ဝ့ၢ်ဖှ့သၣ်ဝဲဒ်သိးဒီး ဟးသးတၢ်န့ၣ်က့ၣ်ဝ့ၢ်ဖှ့သၣ်လီၤဒီး နကိးကကဲနီတဂၤဝဲလဲၣ်နီၤ. တဘျီန့ၣ် အိၣ် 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 ပှၤကန့ၢ်ညီလၢအနံၣ်ညါခဲကဲနီၤဘၣ်ဒီး ယံာ်လီၤဒီးန့ၢ်လၢအနံၣ်လီၤဒီး ပှၤအဝဲခီၣ်န့ၣ်ဝ့ၢ် စုဝ့ၢ်ထးခိၣ်အီၤဒီးဝ့ၢ်ဝ့ၢ်ဒီးတဂၤညါခဲနီၤ. ပှၤတဲဒီး ဘၣ်လဲၤဂဲၤလီၤဒီးစီၤပၤဒီးလံနၤ အကိးထီၣ်ဒီး ဝဲသရၣ်လၢဂဲၤလီၤတၢ်သ့နီၤ မၤသးသရၣ်ဆီချီဆံၣ်နီၤ. ဘျီညါခဲန့ၣ်တၢ် သရၣ်ဆီချီဆံၣ်န့ၣ် ပှၤဃုန့ၢ်ဝဲဒၣ်သ့ၣ်ခံကိၢ်ဆီခံဘ့ၣ် ပှၤလဲၤဂဲၤလီၤဒီးလံ. ပှၤဂဲၤလီၤဒီး ပှၤသရၣ်ဆီချီဆံၣ်ကွၢ်လီၤဝဲဒၣ် ဆီဃံန့ၣ်နီၤ. ပှၤဘၣ်ဃးလၢ စီၤပၤဝဲဒီး မ့ၢ်တကဲ မ့ၢ်ကဲစီၤပၤတ့ၢ်တ့ၢ်ဒီး ပှၤဒီးအတၢ်သးဝံၣ်တကပျၢ် မ့ၢ်တကဲဘၣ်ဒီး ကအိၣ်ဆူၣ်အိၣ်ချ့ထီၣ်က့ၤလီၤ. ပှၤတဘျီန့ၣ်ဒီး ဝဲတဲညီသဝီသးပှၢ်လိၤလိၤလီၤ. တဲဝဲယကတဲနၤလၢလိၤလိၤ ဘၣ်ဃးလၢစီၤပၤတဂၤဒီးကဘၣ်ဟးထီၣ်က့ၤလီၤ တဲဝဲ. အမ့ၢ်တဟးထီၣ်ဘၣ်ဒီးကသံ ပှၤဝဲန့ၣ်ဒီး ဘၣ်ဃးလၢသဝီသးပှၢ်တဲမၤတဘၣ်ဘၣ်, မ့ၢ်ဘၣ်ဟးထီၣ်ဒီးဟးထီၣ်လီၤ. ဘျီန့ၣ်ပှၤဒုးဟးထီၣ်က့ၤဝဲဒၣ်စီၤပၤန့ၣ်နီၤ. တုၤမ့ၢ်လၢပှၤဒုးဟးထီၣ်စီၤပၤဘျီဒီး ပှၤတဲတၢ်လၢစီၤပၤန့ၣ် နီၢ်နီၢ်န့ၣ် အဖိန့ၣ် မုၣ်န့ၣ် အဖိမုၣ်ကဘၣ်အိၣ်နွံဂၤ အဖိမုၣ်မ့ၢ်တအိၣ်နွံဂၤဘၣ်ဒီး ထီၣ်စီၤပၤတသ့ဘၣ်. တၢ်လၢစီၤပၤန့ၣ် အဖိဘၣ်အိၣ်နွံဂၤ, တၢ်လၢစီၤပၤလၢညါန့ၣ် အဖိမုၣ်နွံဂၤဒီး အကတဲစိၤတဲဒိဝဲဒၣ်န့ၣ်နီၤ. တၢ်လၢအဖိမုၣ်မ့ၢ်တအိၣ်နွံဂၤဘၣ်န့ၣ် တဲတမ့ၢ်စီၤပၤအစၢၤဘၣ်. တၢ်လၢအဖိမုၣ်မ့ၢ်အိၣ်နွံဂၤန့ၣ် အကဲဝဲဒၣ်စီၤပၤအစၢၤ, ထီၣ်စီၤပၤန့ၢ် ဒီးပှၤတဲမ့ၢ်ကန့ၣ်ဒီးကန့ၣ်ယါ, မ့ၢ်ကန့ၣ်ဒီးဟးဃုကွၢ် သဝီပူၤအံၤ အိၣ်ကြီဂၤဂၤယါ. တဘျီညါခဲန့ၣ် ပှၤမ့ၢ်ဘၣ်ဃးလၢစီၤပၤတဂၤဒီး ပှၤဒုးဟးထီၣ်ဃုာ်လံနီၤ. ပှၤဒုးဟးထီၣ်လီၤ စးတမ့ၢ်လၢပှၤဒုးဟးထီၣ်စီၤပၤဝံၤန့ၣ် အဝဲန့ၣ် အစုဘျၢထီၣ် အခီၣ်ဘျၢထီၣ် အီၣ်မ့ၤဝံၣ်ထီၣ် အီထံဝံၣ်ထီၣ်နၤဧၢ, အီၣ်မ့ၤအီထံဝံၣ်ထီၣ်ဝံၣ်ထီၣ်လီၤ ပှၤတလါန့ၣ်ဘၣ်လီၢ်လီၤနၤ. ပှၤတဲဝဲခွံသလၣ်ဧၢ, မ့ၢ်ဘၣ်ဃးလၢကဲစီၤပၤဒီး မ့မ့ၢ်လၢနတၢ်ဘူၣ်တၢ်ဝံတဂ့ၤဘၣ်ဒီး မ့တမ့ၢ်စီၤပၤအစၢၤသွဲၣ်ဘၣ်ဒီး နကဲစီၤပၤတန့ၢ်ဘၣ် တဲဝဲ. ပှၤဘျီညါခဲန့ၣ် မ့မ့ၢ်သဝီသးပှၢ်ဒီး ဃုန့ၢ်ဝဲဒၣ်လၢ ပှၤကညီလၢအဖိမုၣ်အိၣ်နွံဂၤန့ၣ်နီၤ. ဘျီန့ၣ် သဝီသးပှၢ်န့ၣ် ဒိထီၣ်ဝဲကျိ ကျိ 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 ကျိန့ၣ်, ပှၤတဲတၢ်တဟါညါအံၤဒီး သးပှၢ်ဒိထီၣ်မးလၢကျိလဲၣ် သဝီသးပှၢ်ဒိထီၣ်ကျိဒီး တၢ်လိၣ်တၢ်မၢကအိၣ်ဖးဒိၣ်တမံၤအသၢ, စီၤပၤဟးထီၣ်ကွံာ်ယါဒီး စီၤပၤတအိၣ်လၢၤဘၣ်ဒီး ပှၤဃုထၢဒီးစီၤပၤတဂၤဂၤဒီး ပှၤတဲလိာ်သး တဘျီညါခဲန့ၣ် ပှၤလဲၤကိးလိာ်သးတဂၤဘၣ်တဂၤ တဂၤဘၣ်တဂၤဒီး ပှၤလဲၤကနၣ်ဝဲဒၣ် သးပှၢ်ဒိကျိာ်န့ၣ် ပှၤလဲၤအိၣ်ဖှိၣ်ဝဲဒၣ်န့ၣ်, တုၤမ့ၢ်လၢပှၤလဲၤ လဲၤလဲၤ ကတဲလၢာ်လံဧါ, သဝီသးပှၢ်ကလၢာ်လံဧါ, ဘၣ်ဒီးပှၤကတဲလၢာ် နထံၣ်ညါခဲန့ၣ် ကဲ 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 ခါယကစးသုတၢ်တဘ့ၣ်, ပှၤကညီလၢအဖိမုၣ်အိၣ်နွံဂၤန့ၣ် အိၣ်ဂၤဂၤက့ဧါ, ဖဲသဝီဖျၢၣ်အပူၤအံၤန့ၣ် ဘျီန့ၣ် ပှၤဃုစး ဃုစး ဃုစး ဃုစးဝဲဒၣ်န့ၣ် အိၣ်ညီတဂၤန့ၣ် လၢအကျါန့ၣ် သဝီဖျၢၣ်အပူၤန့ၣ်, တၢ်လၢပှၤကညီလၢညါန့ၣ် ပမ့ၢ်ဘၣ်တဲဒ်လဲၣ်နီၤ, တမ့ၢ်အဝဲတကြီဒီးကသံၣ် တကြီဒီးကပၢ်ဘၣ်နီၤ, တအီၣ်ယါခူတဆဲးယါခူအကန့ၣ်ဒီး တၢ်ဟဲဝဲမးမးနီၤ, အဖိန့ၣ် အိၣ်ဝဲမးမး တနံၣ်တဂၤ ခံနံၣ်တဂၤ သၢနံၣ်တဂၤန့ၣ် အိၣ်မးမးလီၤနီၤ, ပှၤကညီလၢဟၢဒုး ပှၤကညီလၢဟၢဒုး ပှၤကညီလၢလိာ်ကွဲဆူၣ်ရဲၣ်ဒီး ပှၤကညီလၢလိာ်ကွဲဆူၣ်အမါဟၢဒုးကျါဒီး အိၣ်ညီတနံၣ်တဂၤ တနံၣ်ဘျဲၣ်တဂၤနီၤ, တၢ်လီၢ်န့ၣ် တၢ်လီၢ်နံၤတၢ်လီၤနီၤ, sorry တဘျီညါခဲန့ၣ်လၢအကျါန့ၣ်အိၣ်တဂၤ, ကတဲဝဲဒၣ်အိၣ်တဂၤနၤ sorry နီၤ, ပမ့ၢ်တဲန့ၣ် တၢ်ကိးထီၣ်နံၤဒၣ်ဘၣ်နံၤဒိၣ်တလၢာ် တၢ်ကိးထီၣ်ညီကဲးဖိ, ပှၤတဲအိၣ်တဂၤနၤ ဖါတံၢ်အိၣ်တဂၤ, ပှၤန့ၣ် တၢ်မ့ၢ်သးဘျုးပှၤထီၣ်လံ အိၣ်ဒၣ်လၢအနံၣ် 40 40 ဘျဲၣ်လီၤလံ, ကဲပိလီၤ ပှၤတဲ, အနံၣ်ပှၢ်ထီၣ်ယါန့ၣ် မ့ၢ်ထီၣ်စီၤပၤဒုးကဲ ဒီးဖိမုၣ်အိၣ်နွံဂၤန့ၣ် ဒုးမ့ၢ်စီၤပၤစၢၤသွဲလီၤ တဘျီန့ၣ် ပှၤဖါတံၢ်တဂၤနီၤ ပှၤကိးလၢ ဖါတံၢ်တူၢ်ပျိနီၤ ဖါတံၢ်နီၣ်တူၢ်ပျိနီၤ, ပှၤတဲလၢဖါတံၢ်နီၣ်တူၢ်ပျိန့ၣ်, လၢညါခါန့ၣ် ဖါတံၢ်တဂၤန့ၣ် အဟးတူၢ်ပျိရးဘၣ်ဒီး, ဟးတူၢ်ပျိရး ဟးဃုအီၣ်ယွၤမါန့ၣ် တၢ်ဒိးတၢ်လၣ်လၢဃၣ်ဃၢၤန့ၣ် ဟးဃုအီၣ်ဝဲတဘၣ်ဘၣ်ဘၣ်ဒီး, မ့ၢ်ဆ့ၣ်ဆ့ၣ်ဒီး ဟးလဲၤမၤအီၣ်ယွၤမါနီၣ်တူၢ်ပျိ, မုၢ်ဟါဒီးမၤအီၣ်ယွၤနီၣ်တူၢ်ပျိ အနီၣ်တူၢ်ပျိနီၤ, အါဂၤအါဂၤဒီး ပှၤကိးလၢဖါတံၢ်နီၣ်တူၢ်ပျိ ဖါတံၢ်နီၣ်တူၢ်ပျိန့ၣ်, ယဘျီဒီးပှၤကိးလီၤစိၤဝဲဒ်န့ၣ်နီၤ, အကိးလီၤစိၤဒ်န့ၣ်ဘျီဒီး ပှၤကိးတီၢ်လၢဖါတံၢ်နီၣ်တူၢ်ပျိ ကိးဂၤဒဲးန့ၣ်နီၤ, ပှၤတဲလၢဖါတံၢ်နီၣ်တူၢ်ပျိန့ၣ် အဖိမုၣ်အိၣ်နွံဂၤနၤ တဘျီန့ၣ် သးပှၢ်သဝီသးပှၢ်န့ၣ် တဲဒၣ်ဝဲဒၣ်လံနီၤ, ဘၣ်ဃးဒီးလၢဖါတံၢ်နီၣ်တူၢ်ပျိတဂၤဒီး ပကဒုးပာ်ထီၣ်လၢစီၤပၤလီၤ. အဝဲန့ၣ် ကဲဝဲမၢအီၤဒီးကဘၣ်ကဲဝဲ, ကဲဝဲတမၢဘၣ်ဒီးကဘၣ်ကဲဝဲလီၤ. အဝဲန့ၣ် အဖိမုၣ်အိၣ်နွံဂၤဒီး မ့ၢ်တၢ်လၢစီၤပၤအသၢၣ် စၢၤသၢၣ်မိၢ်မိၢ်နီၢ်နီၢ်လီၤဝဲန့ၣ်. ဒီးဝဲတဲမ့ၢ်ဘၣ်ပာ်ထီၣ်ဒီးပာ်ထီၣ်ယါ, တဘျီညါန့ၣ် ကပာ်ပာ်ထီၣ်ဝဲဒၣ်န့ၣ်နီၤ. စးထီၣ်မ့ၢ်လၢဖါတံၢ်နီၣ်တူၢ်ပျိန့ၣ် ကၤထီၣ်ဝဲဒၣ် စီၤပၤအကူအကၤလီၤန့ၣ်, စီၤပၤအကူအကၤန့ၣ် ဘၣ်လဲၤန့ၢ်ဝဲဖဲလဲၣ်ဒီး ပှၤတတဲပၠးယၤယဲၢ်ဘၣ်နီၤ. ဘျီန့ၣ် တုၤမ့ၢ်လၢပှၤဒုးကၤထီၣ်ဝဲဒၣ်စီၤပၤအကူအကၤဘျီန့ၣ် တဲဒၣ်ပှၤ ဖါတံၢ်နီၣ်တူၢ်ပျိန့ၣ်ဒီး ပမ့ၢ်ဘၣ်တဲဒီး တဘၣ်တၢ်နီတမံၤယဲၢ်ဘၣ်နီၤ. ပှၤတဘၣ်တၢ်နီတမံၤဘၣ်နာ်က့ဒီး ပှၤဖဲတၢ်တသီခံသီ ဖဲတၢ်တနွံတီၢ်ပူၤဒီး မံမုာ်အီၣ်ဝံၣ်မိၢ်မိၢ်နီၢ်နီၢ်လီၤ. ပှၤမ့ၢ်တုၤလၢန့ၢ်လၢတလါဘျီဒီး ပှၤဒ်သိးဒီး ဝဲတူၢ်ဘၣ်တၢ်တမုာ်လၢၤဘၣ်နီၤ. အ့ၣ်လူမးအ့ၣ်လူ sorry နီၤ ဝဲတၢ်လီၢ်နပၢ်တအ့ၣ်ဒီးလံနီၤ. တနၤမ့ၢ်က့ၤ တနီၤနီၤသ့ၣ်မ့ၢ်ကနၣ်ဒီး မ့ၢ်ဘၣ်လၢအီၣ်မ့ၤအီထံမနုၤဒီး ဝံသးစူၤနီၤ. တဘျီညါခဲန့ၣ် အ့ၣ်လူမးအ့ၣ်လူနၤ, လူ လူဒီနံၤလူ လူဒီနၤလူလီၤနၤ. အ့ၣ်လူ လူ လူ ဟုဖၢဝ့ၤတက့ၤအ့ၣ်လူ, မ့ၢ်တလူဘၣ်န့ၣ် ဟုဖၢဝ့ၤတက့ၤအ့ၣ်လီၤဒ်သိးဒီးတၢ်နူအ့ၣ်န့ၣ် ပြဲ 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 ပှၤန့ၢ်လၢလါလီၤဒုး ပှၤ အဝဲလီၤဃဲၤလံ ဖါတံၢ်နီၣ်တူၢ်ပျိန့ၣ်နီၤ. လီၤဃဲၤ လီၤဃဲၤ ပှၤ ဟုဖၢဝ့ၤဒီးအီၣ်တဝံၣ်အီတဝံၣ်လၢၤဘၣ်. ပှၤတဲမ့ၢ်ဖါတံၢ်နီၣ်တူၢ်ပျိဒုး ကိးညါတကဲး အ့ၣ်လူ အ့ၣ်လူဖၢဝ့ၤသးလီၤဒီး ပှၤမ့ၢ်လၢပှၤဂၤဒုးမၤတပ့ၢ်ဘၣ်. ပှၤတဘျီညါခဲန့ၣ် သဝီသးပှၢ်ဒုးလဲၤအိၣ်တကိးဝဲန့ၣ် လဲၤချီန့ၢ်ဝဲဒၣ် အဝဲန့ၣ်တၢ်အိၣ်ဒီးဖိအိၣ်ဒီးမါမိၢ်မိၢ်နီၢ်နီၢ်လီၤနီၤ. မ့ၢ်ဒ်သိးလၢသဝီသးပှၢ်အထီၣ်စီၤပၤလၢညါခံဂၤန့ၣ် အဖိအမါတအိၣ်ဒံးဘၣ်နီၤ, အဝဲကဲဒၣ်သဝီသးပှၢ်န့ၣ် ဖိသၣ်ခွါပှၢ်တၢ်လီၤနီၤ. အဝဲဒုးပှၤတဲဝဲ ပှၤဝဲဒုးအိၣ်ဒီးဖိအိၣ်ဒီးမါဒုး ကြၢးလၢကဲစီၤပၤကန့ၢ် တဘျီညါခဲန့ၣ် ပှၤဒ်သိးဒီး ဖါတံၢ်နီၣ်တူၢ်ပျိန့ၣ် ဒ်အံၤန့ၣ်ဒ်လီၤစၢ်ထီၣ်, ဒ်အံၤန့ၣ်ဒ်လီၤစၢ်ထီၣ်လီၤနၤ. ပှၤလီၤကၢ်လီၤကၢ်လီၤကၢ်ဒ်သိးဒီး သဝီသးပှၢ်န့ၣ် ကွၢ်ဝဲဒၣ်ဒီးပှၤတၢ်ဒုးတဘၣ်လၢၤဘၣ်, ဖးသ့ၣ်နီၣ်တိၢ်ပျိၢ်ဒီး ယံာ်ယံာ်ဒုးဘၣ်ဒီးကသံဒီးလီၤ, မ့ၢ်ကဲစီၤပၤတံၤတံၤဒုးကသံဘၣ်ဒီး တဘျီန့ၣ်တၢ် အဝဲကိးထီၣ်ဝဲဒၣ်ဒူဖိသဝီဖိန့ၣ်, ကိးထီၣ်ဒူဖိသဝီဖိန့ၣ်တၢ် တဘျီညါခဲဒီးဘၣ်ဒီး ဖးသ့ၣ်နီၣ်တိၢ်ပျိၢ်ဒီးကဲစီၤပၤဒီး ဘၣ်ဒီးတန့ၢ်နီၤဘၣ်. အအံၤဒုးပကဘၣ်ကိးဒီးသရၣ်သမါ, ကဘၣ်ဂဲၤလီၤဘီဘီ ကဘၣ်ဒုးအီၣ်ကသံၣ်ကပၤသ့ၣ်ကၠီၤဝၣ်ကၠီၤတၢ်ပှၤကညီလၢညါန့ၣ်, အကဲသရၣ်သမါန့ၣ် ဘၣ်ဃးဒီးဒီး ဟးဃုန့ၢ်ဝဲဒၣ်ကသံၣ်ကပၤ ပှၤဟုဖၢဝ့ၢ်မတၤန့ၣ် ဘၣ်ယဲနီၤ, အကျ့မၤန့ၢ်ဝဲလၢသ့ၣ်တံၢ်ဝၣ်တံၢ်န့ၣ် ဟးဖီၣ်န့ၢ်ဝဲဒၣ်တမျိုးကဲမျိုးကဲန့ၣ်နီၤ, ပှၤကညီလၢမ့မ့ၢ်လိၤကိၢ်ယီၢ်အူ ခိၣ်သၣ်ဃံဆါမတၤဆါန့ၣ် ကျ့ဒုးအီၣ်ဝဲဘၣ်ယဲနီၤ, ပှၤကညီလၢညါတကသူၣ်န့ၣ်နီၤ. အကညီလၢညါန့ၣ် အတၢ်သူတၢ်ပိၤအိၣ်လၢသ့ၣ်တံၢ်ဝၣ်တံၢ်, လၢသ့ၣ်ထူၣ်ဝၣ်ထူၣ်, လၢလၢၢ်ဖိလ့ဖိနီၤ. ပှၤကညီလၢအလိၤမ့ၢ်ကိၢ်ကဒံကဒါဒီးကျဲန့ၢ်ဝဲဒၣ်ဒီးသ့ၣ်နၢအုၣ်ဧါ, တလီဂီၤတလီဝါန့ၣ် တၢ်ခုၣ်လီၤလီၤနီၤ. မ့ၢ်ခုၣ်ဒိၣ်တလၢဒီး အဝဲကျ့ကိၢ်န့ၢ်ဝဲသ့နီၤ ပှၤလၢညါန့ၣ်. ပှၤလၢညါအကဲသရၣ်န့ၣ် အဖီၣ်ပှၤသွံၣ် ဖီၣ်ပှၤစုမတၤ တၢ်အီၣ်လီၢ်ဧါ, ဘၣ်မနုၤဘၣ်မနုၤန့ၣ် သ့ၣ်ညါဝဲခဲလၢာ်လီၤနီၤ. တဘျီန့ၣ်တၢ် ပှၤကိးထီၣ်ဒီးသရၣ်ဆီချီဆံၣ်လီၤဒီး သရၣ်ဆီချီဆံၣ်န့ၣ် တမၤယံာ်မၤနီၢ်သးယံာ်ဘၣ်, လဲၤဝဲဒၣ်န့ၣ်နီၤ. လဲၤလီၤဒီးလိၤလိၤကလုာ်ကဂဲၤလီၤဝဲဒၣ်န့ၣ် ဖီၣ်ဝဲဒၣ်စုန့ၣ် ပှၤဝဲဒၣ်အဂံၢ်ဖးလီၤကၢ်ညါခဲမး, အသွံၣ်န့ၣ်တၢ်ဟဲက့ၤပြဲ ပြဲ ပြဲကၢ်န့ၣ်လီၤ. တဘျီဒီး မ့မ့ၢ်လၢတၢ်လိၤကိၢ်ယီၢ်အူန့ၣ်နီၤ သရၣ်န့ၣ်တဲ, မ့မ့ၢ်လၢတၢ်လိၤကိၢ်ယီၢ်အူ တၢ်ဆိးက့တၢ်မံနီၤမတၤဒီး တၢ်ကျ့န့ၢ်အီၤလၢကသံၣ်ကပၤဒီးဘၣ်, ဘၣ်ဃးလီၤတၢ်ဟုဖၢဝ့ၢ်အ့ၣ် လီၤဆါလီၤလၢတၢ်နူၤအ့ၣ်တကျးဒီး မ့မ့ၢ်လၢ တၢ်မိၣ်တၢ်နီၢ်ဒီးလၢ ပှၤကညီ မ့မ့ၢ်လၢတမ့ၢ်ကဲစီၤပၤ မ့ၢ်ထဲးဘၣ်တၢ်ဘၣ်ဒီးကဲစီၤပၤဒီး သးကျ့လီၤန့ၢ်အကသံၣ် သးချီန့ၢ်အကသံၣ်န့ၣ် အီၣ်ဝဲတဂၤန့ၣ် တၢ်ကဘၣ်ဘျါလီၤ. တၢ်လၢပှၤဟုဖၢဝ့ၢ်တက့ၢ်န့ၣ် သးချီန့ၢ်ပှၤကညီဘၣ်ဃးဒီးလၢကညီဘီနီၤ, ကညီဘီန့ၣ် ကညီဘီဘ့ၣ်မ့ၢ်ဂ့ၤနီၤ, ကညီဘီအကၠီၣ်မ့ၢ်ဂ့ၤ, ပှၤဟုဖၢဝ့ၢ်ပှၤဘၣ်အ့ၣ်န့ၣ်နီၤ, နအီၣ်လီၤထံၣ်ဃီန့ၣ် သၢခွဲးတခွဲးန့ၣ် နအီၣ်န့ၣ်ဘၣ်ဂီၢ်လီၤနီၤ. လၢတချုးချီဘၣ်ဆၢကတီၢ်န့ၣ် နဖၢမ့ၢ်ဝ့ၢ်တဃ့ၣ်နမၤတပ့ၢ်ဘၣ်န့ၣ် အလၣ်ဘီၣ်ဘီၣ်န့ၣ်နီၤ, နအ့ၣ်ပၢၤဆံးအီၣ်အထံန့ၣ် နအီၣ်ဘၣ်နီၤ, ဘၣ်ဃးလၢကညီဘီန့ၣ်နီၤ. လၢကညီဘီန့ၣ်နီၤ သုမ့ၢ်နၢ်ဟူဒီး သုတိၢ်န့ၢ်အီၤနီၤ, သုအီၣ်ပၠးဝဲလၢခံန့ၣ် မ့မ့ၢ်ယၤဒုးယအီၣ်ဘၣ်နီၤ, ဘၣ်ဃးလၢဟုဖၢဝ့ၢ်ကဟုဖၢဝ့ၢ်ကဘၣ်အ့ၣ်န့ၣ်နီၤ. ထံၣ်ဃီလၢ ဘၣ်ဃးလၢသရၣ်ဆီချီဆံၣ်တဂၤန့ၣ် ဖီၣ်ပၠးဝဲစုလီၤတၢ်, အဝဲချီန့ၢ်ဝဲဒၣ်အကသံၣ်ဒၣ်ရဲလီၤနီၤ, ချီန့ၢ်အကသံၣ်တချီ, ထံၣ်ဃီဒီး ချီန့ၢ်ဝဲဒၣ်လၢကညီဘီအကၠီၣ်န့ၣ်နီၤ. ပှၤအဝဲချီန့ၢ်ဝဲဒၣ်ကညီဘီကၠီၣ်ဘျီဒီး တုၤလၢအဝဲချီန့ၢ်ဝဲဒၣ်ကညီဘီကၠီၣ်န့ၣ် အဝဲတဲဝဲဒၣ်သဝီသးပှၢ်န့ၣ် တဲဝဲဒၣ်အိၣ်ခိးတကၠိ တနံၤညါအံၤတလိၣ်ဂဲၤလီၤဒံးဘၣ်, သးကချီန့ၢ်ကညီဘီကၠီၣ်ဆိ, ဝဲအီၣ်ဝဲဒီးကဘၣ်လီၤယဲၢ်ဧါ, မ့မ့ၢ်လၢခံလၢညါဒီး သးချီန့ၢ်အီၤဒီး အါတက့ၢ်လၢဘၣ် သးချီန့ၢ်ပှၤကညီန့ၣ်, ပှၤကညီတဂၤဂ့ၤတဂၤဂ့ၤ ဖိဒံမ့ၢ်ဂ့ၤ ဖိသၣ်မ့ၢ်ဂ့ၤ သူၣ်က့မ့ၢ်ဂ့ၤ သးပှၢ်မ့ၢ်ဂ့ၤ, ဘၣ်ဃးလၢပှၤဟုဖၢဝ့ၢ်ပှၤဘၣ်အ့ၣ်ဒီး ပှၤအီၣ်အါတက့ၢ်လၢဘၣ်လီၤသးချီန့ၣ် တဘျီန့ၣ် ဒ်သိးဒီးသရၣ်တခီဒီး ချီန့ၢ်ဝဲဒၣ်အကညီဘီကၠီၣ်န့ၣ်နီၤ, ချီန့ၢ်ဝဲဒၣ်သၢခွဲးတခွဲး, သၢခွဲးတခွဲးန့ၣ် အဝဲပာ်ထီၣ်ဝဲဒၣ် အထံချီခိၣ်န့ၣ် ဒီးညါသိးတမီၣ်တဘျုးတယါနီၤ. ဝဲချီန့ၢ်ဝဲဒၣ်ဝံၤလီၤန့ၣ် ပှၤ အဝဲဒုးအီၣ်ဝဲဒၣ်ဝံၤလီၤ ဘၣ်ဒီးတၢ်ကိးညါထီၣ်တစဲးနီၤ. တၢ်ကိးညါထီၣ်တစဲးဘျီဒီး ပှၤ မုၢ်ဝါထီၣ်လီၤန့ၣ် ပမ့ၢ်တဲအီၤလၢ မုၢ်ဆ့ၣ်ဒီးတဝါန့ၣ်နီၤ, ယတဲနၤချ့ဒီးချ့ဖုတစဲး, သးပ့ၤနီၣ် ပာ်ဒၣ်ဆၢကတီၢ်ဒီးတၢ်တဲန့ၣ်နီၤ, sorry. လၢမုၢ်ဝါထီၣ်ဒီးတဝါဘျီဒီး တၢ်တဂီၤညါမ့ၢ်ဘၣ်လၢ သးကဂဲၤလီၤဒီးသးဂဲၤလီၤသ့, တၢ်မဟါတနံၤန့ၣ် သးချီန့ၢ်အကသံၣ်ပာ်စၢၤ, သးကနၣ်ပၠးဘၣ်မးအီၣ်န့ၣ်မၤသးဒ်လဲၣ်. ဘျီန့ၣ်တၢ်န့ၣ်ကိးညါထီၣ်တစဲးနီၤ, ကိးညါတစဲးလီၤဒီး မုၢ်ဝါလီၤဒီးသရၣ်ဂဲၤလီၤဝဲန့ၣ်နီၤ. သရၣ်ဂဲၤလီၤဘျီဒီးတၢ် သရၣ်န့ၣ်ကွၢ်ဝဲဒၣ်ဆီဃံဒီးနီၤ, ကွၢ်ဝဲဒၣ်ဆီဃံန့ၣ် ပှၤဒုးဆီဃံတဂ့ၤဘၣ်, ပှၤဒုးမ့ၢ်ကဲစီၤပၤယံာ်ယံာ်ဒုးသံ ပှၤဘျီန့ၣ် ဝဲတဲညီသဝီသးပှၢ်လိၤလိၤဒီးယလီၤနၤ, ပှၤဒုးဘၣ်ဃးလၢဖါတံၢ်နီၢ်တူၢ်ပျိဒုး မ့ၢ်ကဲစီၤပၤယံာ်ယံာ်ဒုးသံလီၤနၤ. တဘျီညါခဲန့ၣ် အဝဲတဲဝဲလၢလိၤလိၤဘျၢဘျၢယၤန့ၣ်ဘျီဒုး အဝဲလဲၤ သဝီသးပှၢ်န့ၣ်လဲၤ ကးဝဲဒၣ်ဖါတံၢ်နီၢ်တူၢ်ပျိန့ၣ်နီၤ, စီၤပၤနီၢ်တူၢ်ပျိန့ၣ် ကိးထီၣ်စီၤပၤလီၤ ကိးလၢစီၤပၤနီၢ်တူၢ်ပျိလီၤနီၤ. တဘျီန့ၣ်ပှၤ တုၤမ့ၢ်လၢအဝဲလဲၤကးဝဲဘျီဒုး မၤသးလၢစီၤပၤ, တဲစီၤပၤနီၢ်တူၢ်ပျိဧါ, မ့ၢ်နကကဲဒံးစီၤပၤဒံးဧါ, မ့ၢ်နကစံၣ်ထီၣ်စီၤပၤ တဲဝဲဒၣ်သးဝဲဒုးမၤတဘၣ်ဘၣ်, သးကဲဘၣ်လံဒုး စီၤပၤဒုးသးကကဲ တုၤညီလၢသးသံလီၤ တဲဝဲ. ဒ်သိးဒီးသးမ့ၢ်ကဲတုၤလၢသးသံလီၤန့ၣ် သးဖိသးမါသ့ၣ် အိၣ်ဘီၣ်အိၣ်ညီဘၣ်မး, ကကဲဘၣ်လၢစီၤပၤဖိစီၤပၤမါဒီးအဝဲ ပှၤကအံးထွဲကွၢ်ထွဲအီၤ, ပှၤဒူဖိသဝီဖိဒီးကအံးထွဲကွၢ်ထွဲအီၤ တဲဝဲဒၣ်. ကဲဘၣ်လၢစီၤပၤမါ သးမ့ၢ်သံနာ်က့ဒုး ဘၣ်ဃးလၢသးမါဒုး သုတဘၣ်ပာ်လီၤလၢဒူဖိသဝီဖိကျါဘၣ်, သုကဘၣ်ပာ်လၢစီၤပၤအမါလီၤ. ပှၤတဲအီၤ ဖါတံၢ်နီၢ်တူၢ်ပျိ, စီၤပၤနီၢ်တူၢ်ပျိ တဘၣ်ကိၢ်ဘၣ် ဒ်သိးဒီး နတၢ်ပညိၣ်တၢ်တိာ်ပာ်ဒုး ပကမၤနၤလၢပှဲၤလီၤ. သုမ့ၢ်မၤလၢပှဲၤန့ၣ်ဂ့ၤလံ, တဲဝဲဒၣ်လၢညါခါန့ၣ် သးဝဲဒၣ်န့ၣ် သးဘၣ်ဖှီၣ်သးဘၣ်နး သးဘၣ်မၤတၢ်ခိၣ်တကျီ တုၤလၢသးကဲဘၣ်စီၤပၤဒုး သးသူၣ်ခုသးသးခုဒိၣ်မး တဲဝဲဒၣ်. ဒီးသးဖိသးမါသ့ၣ်အိၣ်ဘီၣ်အိၣ်ညီဘၣ် သးမ့ၢ်သံနာ်က့လၢ သးကဲစီၤပၤဒုး သးသံဒၣ်ဝဲ, တဘၣ်ကိၢ်ဘၣ် သးတစံၣ်ထီၣ်ဘၣ် သးကကဲတုၤလၢသးသံလီၤ. န့ၢ်ဂ့ၤတန့ၢ်ဂ့ၤ သးကကဲတုၤလၢသးသံလီၤ တဲဝဲ. တဘျီညါခဲန့ၣ် အဝဲဟူဖီဒုးတဝ့ၢ်လၢၤဘၣ်နၤ, တဝ့ၢ်လၢၤဘၣ်နာ်က့ဒုး အအ့ၣ်န့ၣ်လီၤလဲၤက့ၤပြဲး, ပြဲး, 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 ပှၤချီန့ၢ်အထံချီဖဲလဲၣ်ချီနာ်က့ဒုး အ့ၣ်န့ၣ်လီၤလဲၤလီၤလဲၤလီၤလဲၤတုၤဝဲဒၣ်လၢအသံန့ၣ်နီၤ. ပှၤစီၤပၤနီၢ်တူၢ်ပျိဒုးသံ, ဘျီညါခဲန့ၣ် ပှၤဒူဖိသဝီဖိဒီးမၤဘူၣ်ထီၣ်ဝဲဒၣ်န့ၣ်နီၤ. ဘၣ်ဃးလၢပစီၤပၤဒုးသံလံ, စီၤပၤဒုးသၢဂၤတဂၤလံ ထီၣ်ဝဲဒၣ်, တစံၣ်ထီၣ်ဘၣ်ဒုးသံ. ပှၤတဘျီန့ၣ် တုၤမ့ၢ်လၢအသံလီၤဒုးသး, ပှၤမၤဂ့ၤမၤဝါဝဲအမိၢ်မိၢ်နီၢ်နီၢ်န့ၣ်ဒ်သိးဝဲဒီးစီၤပၤပတီၢ်န့ၣ်နီၤ, ပှၤကုၢ်ဝဲအီၤကတ့န့ၢ်ဝဲအလီၢ်မိၢ်မိၢ်နီၢ်နီၢ်. တဘျီန့ၣ် တုၤမ့ၢ်လၢအသံဝံၤ ပှၤမၤဘူၣ်ထီၣ်မိၢ်မိၢ်နီၢ်နီၢ်ဒုးအိၣ်လီၤတဲအီၤလၢလီၢ်ခံန့ၣ် အမါဒုးအိၣ်ဝဲဒၣ်လၢ ပှၤကစံၣ်လၢအနူထီပြးသးပူၤယဲလီၤ ပှၤတဒုးစံၣ်ထီၣ်ဘၣ် မ့ၢ်အမါဒုးအိၣ်ဖဲန့ၣ်ဒ်သိးဒီး အဝၤတၢ်မၢလီၤတၢ်ဒီးပှၤမၤကန့ၣ်လီၤနီၤ. ပှၤဒူဖိသဝီဖိဒုးမၤတဘၣ်လၢၤဘၣ် စီၤပၤဒုးသံလီၤဒုး ပမၤတဘၣ်လၢၤဘၣ်ကဲ သရၣ်သမါသ့ၣ်တဲဝဲနၤကါဝဲဒၣ်, ဘၣ်ဃးလၢကီၢ်တဘ့ၣ်အပူၤန့ၣ် ပှၤထီၣ်စီၤပၤသးန့ၢ်ဘၣ်ဃး, ပှၤသရၣ်န့ၣ်ဒုး တၢ်ဃုထၢဒိၣ်ဘၣ် ကမၢလီၤဒုးမၤယဲလီၤ. ဘျီန့ၣ် ထုးလီၤဝဲဒၣ်ဆီဝါဃံန့ၣ် နွံဆီနီၤ, နွံဆီလီၤဒုး ကါဝဲဒၣ်န့ၣ် ကါ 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 ဂ့ၤဂ့ၤအၢအၢ ဂ့ၤအၢ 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 ကိးဆီဒဲးနီၤ, ဘၣ်ဃးလၢဆီဃံနွံဆီန့ၣ် ဂ့ၤအၢ ဂ့ၤအၢ ကိးဆီဒဲး, ပှၤ သရၣ်န့ၣ်ဂ့ၤ ဂုၤထီၣ်မၤခိၣ်ယဲလီၤ. ပှၤတဲဝဲဒၣ်တမ့ၢ်ဘၣ်ဖိသ့ၣ်လံၤသ့ၣ်ဧၢ, မ့ၢ်ဘၣ်ဃးဒီး သးကါတၢ်အံၤန့ၣ် တဲဝဲလၢခံလၢညါန့ၣ် တဟဲထီၣ်ကါအံၤနီတဘျီဘၣ်. လၢတၢ်ကါတဘျီညါခဲန့ၣ် ဆီဃံနွံဆီန့ၣ် ဂ့ၤအၢ ဂ့ၤအၢလဲၣ်လဲၣ်လီၤ. လၢညါခါန့ၣ် တၢ်ကါတၢ်န့ၣ် အမ့ၢ်တဂ့ၤဘၣ်တဆီန့ၣ် လၢအဝဲခံဆီန့ၣ်ဂ့ၤ, တၢ်ကါန့ၣ် အါတက့ၢ်လၢသၢဆီလီၤ အါကတၢၢ်လီၤ. အဝဲန့ၣ်နွံဆီမးန့ၣ် တဂ့ၤနီတဆီဘၣ်. အဝဲပကမၤယါလီၤ တဲဝဲဒၣ်, ကိးတကွၢ်ထီၣ်ဝဲဒၣ်သဝီသးပှၢ်မဲာ်န့ၣ်, ပထံပကီၢ်ဒုး စီၤပၤမ့ၢ်တအိၣ်ဘၣ်ဒုးတဂ့ၤဘၣ်, စီၤပၤဒုးကဘၣ်အိၣ် ပှၤတထံၣ်ညါခဲဒုး ယမၤဘၣ်လံ, သဝီသးပှၢ်တဲယမၤဘၣ်လံ. ခါန့ၣ်ဘၣ်ဃးလၢ ဆဲးလ့ဆဲးလဲ, ဘၣ်ဃးဖဲသဝီတဖျၢၣ်အပူၤအံၤန့ၣ် တဲဝဲ, ပှၤမ့ၢ်ဟဲတဂၤဂၤန့ၣ် ပကပာ်လီၤလၢစီၤပၤလီၤ. ဟဲလၢထွံၣ်အီၤဒီး ပကပာ်လၢစီၤပၤလီၤ. ဟဲလၢထိး ပကပာ်လၢစီၤပၤလီၤ. ဟဲလၢကျီၢ် ပကပာ်လၢစီၤပၤ. ဟဲလၢပှၤကညီဒီး ပကပာ်ဒီးစီၤပၤလီၤ တဲဝဲ. အယဘၣ်ဃးဝဲတၢ်တနံၤညါ, စးထီၣ်လၢဂီၤတနံၤန့ၣ် ပကအိၣ်ခိးကျဲလီၤ တဲဝဲ. ပအိၣ်ခိးကျဲန့ၣ် ပှၤမ့ၢ်ဟဲထီၣ်ဘၣ်ဖိတဂၤဂၤန့ၣ် ပကဖီၣ်ဃာ်န့ၢ်, ဆွံၣ် မ့ၢ်ဟဲဘၣ်လၢဆွံၣ်တဒုမ့ၢ်ဂ့ၤ ပကဖီၣ်ဃာ်, မ့ၢ်ဟဲဘၣ်လၢထိးတဒုမ့ၢ်ဂ့ၤ ပကဖီၣ်ဃာ်. ဘၣ်ဒီးမ့ၢ် ပမ့ၢ်ဘၣ်တဲယၤလဲၣ်နီၤ, ဘၣ်ဖဲကီၢ်တဘ့ၣ်ပူၤန့ၣ် ပှၤကညီဒုးဘၣ်ဒီး အဖံးအီၣ်မၤအီၣ်လၢတပီၢ်ကျိၤပီၢ်ကျဲဘၣ်န့ၣ် အိၣ်ဖျိးဒုးအိၣ်ဖျိးတပူၤဂၤညါခဲနီၤ. အိၣ်ဖျိးပူၤဂၤညါခဲ ပှၤကညီလၢဖံးတမုာ်မၤတမုာ်ဘၣ်န့ၣ် ဟးအီသံး, ဟးအီသံးလၢသဝီပူၤတဘူၣ်ဘၣ်န့ၣ် ဟးအီခိၣ်သူၣ်လၢတၢ်ဃၢၤမးနီၤ. အီၣ်ဝံၤဒီးမံ, အီၣ်ဝံၤဒီးမံယၤန့ၣ် အိၣ်န့ၣ်တဘျုးဂၤညါခဲနီၤ. လၢအဖိတဲတန့ၢ် အမါတဲတန့ၢ်ဘၣ်နီၤ. အိၣ်ဒုးအိၣ်တဘျုးဂၤညါခဲ. ပှၤ sorry နီၤ, တဲသးပ့ၤနီၣ်တဲတစဲးဖိနီၤ. ဘၣ်ဃးလၢ အထီၣ်စီၤပၤနီၤ, ပှၤထီၣ်စီၤပၤတဂၤဂၤန့ၣ် အဝဲမၤဘူၣ်တၢ်လၢကျီၢ်လၢပနၢ်ကိးဂၤဒဲးနီၤ. တဂၤဂၤဒီးမၤဘူၣ်တၢ်, တဂၤဂၤဒီးမၤဘူၣ်တၢ်လီၤ. ဘၣ်ဃးလၢကျီၢ်ပနၢ်လၢထိးလၢဆီန့ၣ်, တၢ်လၢစီၤပၤပတီၢ်ဒီးကမၤဘူၣ်တၢ်ဒီး တၢ်ဘၣ်မၤဘူၣ်တၢ်ဒီးနီၤ. တဘျီညါခဲန့ၣ် မၤဘူၣ်ဝဲတၢ်လၢ တုၤဝဲလၢ ဖါတံၢ်နီၣ်တိၢ်ပျိၢ်န့ၣ် မၤဘူၣ်ဝဲတၢ်ဝံၤဘျီဒီးအဝဲသံနီၤ. တုၤမ့ၢ်လၢသံဘျီလၢပှၤဃုထၢန့ၢ်ဝဲစီၤပၤလံ, ဘျီညါပှၤအိၣ်ခိးဝဲကျဲလံ, အိၣ်ခိး, ခိး, ခိး, ပှၤတၢ်တနွံတီၢ်ပူၤန့ၣ် တထံၣ်တၢ်ဃ့ တထံၣ်တၢ်ဟဲနီတမံၤဘၣ်နီၤ. ပှၤတနွံလံတထံၣ်တၢ်ဟဲနီတမံၤဘၣ် မၤဒ်လဲၣ်နီၤ, သဝီသးပှၢ်တဲ အိၣ်ခိးဒံးအီၤ အိၣ်ခိးဘၣ်ကဲလဲၣ်လဲၣ်နီၤ. ပအိၣ်ခိး ထိၣ်အိၣ်ခိးအိၣ်ခိးတၢ်အံၤဒုး ပမုၢ်လီၤဃီဝဲၤလီၤဃီလၢာ်နီၤ, သဝီသးပှၢ်မၤဒ်အံၤ လီၤဃီဒုးမ့ၢ်နီၤ, နတဲဝဲတၢ်အံၤဒုး ပစီၤပၤတအိၣ်ဘၣ်ဒုး ပဘၣ်ဃုစီၤပၤဒီး သုမိၣ်သးစီၤပၤတမ့ၢ်ဧါ. ဒီးမိၣ်သးစီၤပၤနီၤ, တဲဝဲ မိၣ်သးစီၤပၤဒုး မိၣ်သးစီၤပၤ အခါအံၤန့ၣ် တဲဝဲ ပမၤတဘၣ်ဘၣ်ကအံၤ, ပကျဲဒုး အိၣ်တၢ်ခံဘိလီၤ. ပကခီညီတနံၤခံဂၤ, တနံၤခံဂၤ, တနံၤခံဂၤကန့ၣ်လီၤ. ပမ့ၢ်ခိးကိးဂၤဒုး ပမုၢ်လီၤဃီ ပဝဲၤလီၤဃီလၢာ်လီၤ တဲဝဲ. ဒီးသဝီသးပှၢ်န့ၣ် တဲကန့ၣ်ဘျီဒုး သဝီဖိကျါဒုး ဒုးလီၤက့လီၤ. ဘၣ်မၤဒ်န့ၣ်လီၤ တဲဝဲ. ပမ့ၢ်တမၤဒ်န့ၣ်ဘၣ်ဒုး ဘၣ်ဃးဒီးလၢပဒူဖိသဝီဖိဒုး ပဖံးတချုးပမၤတချုးဘၣ်. ပကခီညီတနံၤခံဂၤ, တနံၤခံဂၤကန့ၣ်ကဲလီၤ. ဒီးမ့ၢ်ကန့ၣ်ဒီးကန့ၣ်ယၤ တဲဝဲ. တဘျီန့ၣ်တၢ် သဝီသးပှၢ်န့ၣ် မုၢ်ဟါလီၤလံ, ဒိးထီၣ်ကျိးဒီးန့ၣ် ဒိးထီၣ်ကျိးကျၢၤ ကျၢၤကျၢၤကျၢၤဘျီဒီး ပှၤလဲၤဒီးဝဲဒၣ်န့ၣ်နီၤ. တုၤမ့ၢ်လၢပှၤလဲၤဘျီဒုးတၢ် ပှၤလဲၤတုၤ တပျၢ်ဖိလီၤန့ၣ် ပှၤသဝီသးပှၢ်တဲ ဘၣ်ဃးလၢဒူဖိသဝီဖိန့ၣ် ဟဲလၢာ်ကိးဂၤလံဧါ. ပှၤတဲဟဲလၢာ်ကိးဂၤလံ. ဘၣ်ဃးဒီးလၢ သုကဃုထၢစီၤပၤန့ၣ် တဲဝဲ, ကိးမုၢ်နံၤကိးမုၢ်နံၤဒုး သုအိၣ်ခိးဒီဒူၣ်ဒီထၢဒုး သုမ့ၢ်အိၣ်ခိးဒီဒူၣ်ဒီထၢဒုး သုမုၢ်လီၤဃီသုဝဲၤလီၤဃီလၢာ်လီၤ. အခါန့ၣ် သုအိၣ်ခိးက့ၤအီၤတနံၤတဂၤ, တနံၤန့ၣ်ခံဂၤခံဂၤ, ပကဘၣ်လဲၤလီၤလီၢ်, တနံၤခံဂၤ တနံၤခံဂၤ တနံၤခံဂၤဒီး အဝဲလိၣ်ခိးမ့ၢ်ဝံၤဒီး အဝဲလိၣ်န့ၣ် ခိးမ့ၢ်ဝံၤလီၤဒီး လဲၤဖံးလဲၤမၤဝဲအတၢ်န့ၣ်, လၢတခိးဘၣ်ဘၣ်အကျါန့ၣ်ဒီး ဘၣ်ဟဲခိးက့ၤ, သးပှၢ်န့ၣ်တဲအီၤ သုကနၣ်ဘၣ်, ပှၤတဲဘၣ်, သဝီသးပှၢ်ဧၢ နမ့ၢ်မၤန့ၣ်ဒီးအဂ့ၤကတၢၢ်လီၤ တဲဝဲ. တဘျီန့ၣ်ပှၤမၤဝဲဒၣ်ယၤန့ၣ်န့ၣ်နီၤ, ပှၤတနံၤဘၣ်တနံၤ, တနံၤဘၣ်တနံၤ ဘူးကပှဲၤဒီးတနွံဒီးနီၤ, ဘူးကပှဲၤဒီးတနွံဒီး ပမ့ၢ်ဘၣ်တဲဒီးကလဲၣ် လူၤ ဒ်သိးဖိၣ်ဃဲအိၣ်တဂၤအံၤနီၤ, ဖိၣ်ဃဲတဂၤန့ၣ်အိၣ်လၢ ကီၢ်လၢအဂၤတဘ့ၣ်ယဲဘၣ်ဒီး အိၣ်ကီၢ်လၢအဂၤတဘ့ၣ်ယဲဝဲန့ၣ်, ဖိၣ်ဃဲဒီးဖိၣ်ဃဲလီၤ မိၢ်တအိၣ်ပၢ်တအိၣ် ဖံပုၢ်တအိၣ်ဝဲၢ်တအိၣ်ဘၣ်, ဟးဝဲလၢခိၣ်တိနါနၢန့ၣ်နီၤ. အိၣ်လၢဒူပူၤသဝီပူၤဒီး ဘၣ်ဒီးအိၣ်လၢထံအကီၢ်န့ၣ် ဆၢသၢအီၤတသ့ဘၣ် တၢ်လီၢ်ပိၢ်စၢ်ဒ်သိးဘၣ်ဒီး အအိၣ်တၢ်န့ၣ် ဘူးကီၢ်ဆၢန့ၣ်သးဒီးပယီၤကီၢ်ဒီးယိၤကီၢ်ယၤန့ၣ်ဘၣ်ဒီးနီၤ, အဝဲဆိကမိၣ်ဝဲကဟဲလၢယိၤကီၢ်တပၤယၤန့ၣ်နီၤ. ဘျီညါခဲန့ၣ် အဝဲဟဲဃီၤဝဲဒၣ်န့ၣ်နီၤ, အဝဲဟး ဟးဃးဒီးပှၢ် တအီၣ်ဘၣ်မ့ၤ တအီၣ်ဘၣ်ထံဘၣ်တဘျုးနံၤဘျုးသီလၢနီၤ, အဝဲဟးဟးဒီး ဒ်သိးဒီးပမ့ၢ်ဘၣ်တဲဒ်သိးဒီး ကီၢ်လၢပှၤလိၣ်ဘၣ်စီၤပၤတဘ့ၣ်န့ၣ်နီၤ, ကီၢ်တဘ့ၣ်န့ၣ် လၢအအိၣ်ကလီလၢပှၤတဆီဘၣ်ဟံၣ်ဆီဘၣ်ဃီတဘၣ်န့ၣ် အိၣ်ဖးလဲၢ်ဖးကွၢ်ညါနီၤ, ပှၤသဝီန့ၣ်အိၣ်ဝဲဒၣ် စှၤကီၢ်ဒံးတဖျၢၣ်ဒံးလီၤနီၤ, ပှၤသဝီဒုးတမ့ၢ်လၢအိၣ်အါဖျၢၣ်ဒံးဘၣ်. တဘျီညါခဲန့ၣ် ဖိၣ်ဃဲန့ၣ်န့ၣ် ဝဲဟးဃးဒီးဝဲ လဲၤခီဘၣ်လၢပှၤကီၢ်န့ၣ်နီၤ, လဲၤခီဘၣ်လၢပှၤကီၢ်လီၤဒီး ပှၤ အဝဲတထံၣ်ပှၤဒူတထံၣ်ပှၤတဘီဘၣ်, အဝဲလဲၤဝဲဒၣ်ဂ့ၢ်သူကျါ ဂ့ၢ်ဂီၤကျါဒီး ပှၤထီၣ်လၢကစၢၢ်ဒီခိၣ်န့ၣ် ကွၢ်ကၠိလီၤဝဲဒၣ် လၢတၢ်လီၤပျီအိၣ်တပဲာ်န့ၣ် ကွၢ်ဒ်သိးလၢပှၤဟံၣ်ခိၣ်ဖျါမး ပှၤဘၣ်ပိာ်ကလဲၤလီၤလၢပှၤဟံၣ်ခိၣ်ဖျါန့ၣ် ဟဲဟးတၢ်ဒုးတအီၣ်ဘၣ်မ့ၤတအီၣ်ဘၣ်ထံဘၣ်ဒုးတဘျုးသီထီၣ်လံန့ၣ်. တဘျီန့ၣ် ဝဲကွံလီၤခိၣ်ဒီးလဲၤလီၤ, လဲၤမးလဲၤ, လဲၤမးလဲၤ, လဲၤလဲၤလဲၤဘူးအီၤလၢ မုၢ်ဃ့လီၤန့ၣ်ဘၣ်ဒီး အိၣ်ထီၣ်လၢ 3 နၣ်ရံၣ် 4 နၣ်ရံၣ်လံ, အဝဲလဲၤတုၤဝဲဒၣ်န့ၣ်နီၤ, ပှၤလဲၤတုၤထံဃီန့ၣ် ပှၤအိၣ်ခိးကျဲခံဂၤန့ၣ် ဖီၣ်ထံဃီလီၤနီၤ, ဖီၣ်ဟံၣ်ဃာ်တဂၤ ပှၤဖီၣ်ဟံၣ်ဃာ်ပှၤကၢထီၣ်စ့တလ့ထံဃီန့ၣ်, ဒီးတဲဝဲဒၣ် ယတၢ်ကမၣ်အိၣ်ဒီးသုမနုၤလဲၣ်, ဖိၣ်ဃဲန့ၣ်တဲဝဲ ယတၢ်ကမၣ်အိၣ်ဒီးသုမနုၤလဲၣ်, သုထံၣ်ထီၣ်မးယၤဒီး သုဖီၣ်မးယၤ သုကၢမးယၤဒၣ်ရဲၣ်, နတၢ်ကမၣ်ဒုးတအိၣ်နီတမံၤဘၣ်, တဲဝဲဒၣ်နၤအံၤ, တၢ်မ့ၢ်သးပသးအုးလၢနကစံၣ်တဲဝဲ, ပမ့ၢ်တကၢဃာ်နၤဘၣ်ဒီး ပသးအုးလၢနကစံၣ်, အခါန့ၣ် နကဘၣ်လဲၤတုၤလၢသဝီသးပှၢ်အိၣ်, နမ့ၢ်လဲၤတုၤလၢသဝီသးပှၢ်အိၣ်မး ပကပျၢ်လီၤနၤ, အခါဒီးပကပျၢ်နၤကိၤနၤဒီး ပပျၢ်နၤတသ့ဘၣ်, တဲပပျၢ်နၤဒုးတသ့ဘၣ်, ပကဘၣ်ဆှၢနၤတုၤလၢသဝီသးပှၢ်အိၣ်မးလီၤ. သဝီသးပှၢ်တဲတၢ်ဒီးနၤမ့ၢ်ဝံၤမးလီၤ, ပကဃ့ၢ်လီၤကွံာ်နၤလီၤ. တဘျီန့ၣ် ပှၤတဲဝဲဒၣ် သုမၢယလဲၤလၢသဝီသးပှၢ်အိၣ်န့ၣ်, နသုကမၤဒီးယၤဒ်လဲၣ်. အံၤန့ၣ် တမ့ၢ်လၢယဟးအီၣ်ဟုၣ် ယဟးအီၣ်မျၢ်တမ့ၢ်ဘၣ်, ယဟးဂ့ၤယဟးဝါလီၤ. ယၤအံၤ တမ့ၢ်လၢယမိၢ်အိၣ်ယပၢ်အိၣ်ဘၣ်, ယပုၢ်တအိၣ်ယဝဲၢ်တအိၣ်ဘၣ်, တဲဝဲဒီး ယဖံးတသ့ယမၤတသ့ဘၣ်ဒီး ယဟး ယဆိကမိၣ်ယဟးတိၢ်ဘိဟးတိၢ်ငါဒီး လၢပှၤဟံၣ်ပှၤဃီဒီး မ့ၢ်န့ၢ်ကျိၣ်န့ၢ်စ့ဒီး မ့ၢ်အီၣ်ဘၣ်န့ၢ်ကျိၣ်န့ၢ်စ့န့ၣ် တတဲဘၣ်, မ့ၢ်အီၣ်ဘၣ်ဖဲကီၢ်ပူၤန့ၣ်ကဲလံ. ပှၤတဲတဘၣ်ကိၢ်ဘၣ် ဖိဒိၣ်တဘၣ်ကိၢ်ဘၣ်, အံၤ ပကဆှၢနၤလၢသဝီသးပှၢ်ဘျီန့ၣ် နကအီၣ်ဘၣ်အီၣ်ဘၣ်မ့ၤအီၣ်ဘၣ်ထံလီၤ. တဘျီန့ၣ် ပှၤမူထီၣ်ဝဲဒၣ်ဖိၣ်ဃဲလီၤဒီး ဖိၣ်ဃဲလဲၤပျးဝဲပှၤခံန့ၣ်ဒီး မဲာ်ထံလီၤမဲာ်နိလီၤ, ဝဲဆိကမိၣ်တၢ်တဘၣ်တပူၤလၢၤဒီး တၢ်ပှၤကၢဃာ်ပယီၤန့ၣ်ဘျီဒီး အဝဲတဘၣ်ပျံၤတဘၣ်ဆီၣ်နီခဲနီခီၣ်ဘၣ်န့ၣ် တၢ်လၢပျံၤန့ၣ် တဘၣ်နီခဲနီခီၣ်ဘၣ်, ပှၤကၢဖုးကၢပျီၢ်န့ၣ်န့ၣ်ဘျီန့ၣ် နသးန့ၣ်လီၤဆံးရုထံဃီလီၤနီၤ. ဘျီန့ၣ်ပှၤမူထီၣ်လၢသဝီသးပှၢ်အိၣ်လၢလၢဝဲလဲၤ, ဒီးမဲာ်ထံမဲာ်ကၠီန့ၣ်လဲၤ လဲၤလဲၤလဲၤတုၤဝဲဒၣ်လၢသဝီသးပှၢ်အိၣ်န့ၣ်နီၤ. တုၤမ့ၢ်လၢလဲၤတုၤလၢသဝီသးပှၢ်ဘျီဒီး ပှၤသဝီသးပှၢ်တဲ တၢ်တနံၤညါနထံၣ်တဂၤလံဧါ. ထံၣ်တဂၤလံနီၤ သဝီသးပှၢ်တဲဝဲ, ပှၤဟဲဘၣ်တီလီၤ ယပဖီၣ်တဂၤ ပကၢတဂၤလီၤ ဟဲတုၤတဂၤ, ပမ့ၢ်တကၢဘၣ်ဒီးသးလၢအကစံၣ်ဒီး ဟဲထီၣ်မူလံ ဟဲထီၣ်မူလံ တဲဝဲ ယကကွၢ်ကျဲဒံး. ပှၤတဘျီညါခဲန့ၣ် ဖိၣ်ဃဲန့ၣ် မဲာ်ထံလီၤရးထီၣ်ဝဲန့ၣ် ဖိၣ်ဃဲဟီၣ်ဖးဒိၣ်ဝဲဒၣ်န့ၣ်, တၢ်သဝီသးပှၢ်တဲလၢကကွၢ်ကျဲလီၤဒီး ဆိကမိၣ်ယၤဒုးသံဒီးလံဧါလၢ တနံၤညါခဲန့ၣ် တဘျီန့ၣ် ပှၤလဲၤထီၣ်မူလၢသဝီသးပှၢ်န့ၣ် ပှၤသဝီသးပှၢ်တဲဃဲၣ်လီၤခီ, ဟ့ၣ်ဃဲၣ်လၢတကဒုကတဲ ကဲကီၢ်ကစံၣ်, ဖိၣ်ဃဲန့ၣ်တဲ ယတစံၣ်ဘၣ်, တနၤမ့ၢ်က့ၤဒီး သုဃဲၣ်လီၤယၤ ယသုကၢဒၣ်ယဃ့တလၢဒီး ယမိၣ်သးအီၣ်မ့ၤလံ, တဲဝဲဒၣ် ယမိၣ်သးအီၣ်မ့ၤဒီး ယအီၣ်ဘၣ်မ့ၤဘၣ်တဘျုးသီလံ. သဝီသးပှၢ်တဲအီၤ မ့ၢ်ဘၣ်ဖိၣ်ဃဲ, နၤအံၤဖိၣ်ဃဲမ့ၢ်ယၤ, ယၤအံၤဖိၣ်ဃဲ, တဲဝဲဒၣ် ယတအီၣ်ဘၣ်မ့ၤအီၣ်ဘၣ်ထံဘၣ်တဘျုးသီလံ ဟ့ၣ်ဒုးအီၣ်ယမ့ၤခီ, နအီၣ်ဘၣ်တၢ်လီၤဘၣ်ကိၢ်နီတမံၤဘၣ်, ယတမၤနၤတၢ်နီတမံၤဘၣ်, သဝီသးပှၢ်တဲအီၤ ယကစးနၤတၢ်တမံၤ အအံၤန့ၣ် တဲဝဲဒၣ် စးထီၣ်မ့ၢ်လၢ တၢ်တနွံခံနွံန့ၣ် တဲဝဲဒၣ် ပအိၣ်ခိးကျဲ, ပအိၣ်ခိးကျဲန့ၣ် ပတထံၣ်ပှၤဃ့ပှၤဟဲနီတဂၤဘၣ်. တၢ်ကလုၢ်လီၤဘၣ်ဃးလၢ ကီၢ်တဘ့ၣ်အပူၤန့ၣ် ပှၤမ့ၢ်ဟဲဘၣ်လၢ သဝီဖျၢၣ်ပူၤန့ၣ် တဂၤဂၤန့ၣ် ပကပာ်လၢစီၤပၤ ဟဲလၢထွံၣ်မ့ၢ်ဂ့ၤ, ဟဲလၢထိးမ့ၢ်ဂ့ၤ, ဟဲလၢကျီၢ်မ့ၢ်ဂ့ၤ, ဟဲလၢပနၢ်မ့ၢ်ဂ့ၤ, ပကပာ်ထီၣ်လၢစီၤလိၣ်စီၤပၤ တဲဝဲ. ဘၣ်ဃးလၢကီၢ်တဘ့ၣ်ပူၤန့ၣ် ပာ်ထီၣ်စီၤပၤဒီး သၢဂၤဒီးပှဲၤလံ, စီၤပၤဒီး မ့ၢ်တစံၣ်ထီၣ်ဘၣ်ဒီးသံ, အိၣ်ကတၢၢ်တဂၤန့ၣ် ဘၣ်ဃးလၢ ဖါတံၢ်နီၣ်တူၢ်ပျိန့ၣ် ထီၣ်စီၤပၤန့ၣ် အဝဲန့ၣ်တစံၣ်ထီၣ်ဘၣ်ဒီး အဝဲသံလီၤတဲဝဲ ဘၣ်ဃးဒီးလၢအဖိမုၣ်ဒီးအမါန့ၣ် အိၣ်တီဝဲဒၣ်လၢနူပူၤန့ၣ် အခါန့ၣ်ဒုး ပကပၤနၤလၢစီၤပၤ မ့ၢ်နသးကအဲၣ်ဒိးဧါ. တဲဝဲဒၣ်သးဝဲဒၣ်ဒုး ကဲတၢ်ဖိၣ်ဃဲလီၤ. သုမ့ၢ်ပာ်သးလၢစီၤပၤဒီး သးပတီၢ်ဒုးတအိၣ်ဒ်သိးစီၤပၤဘၣ်. သဝီသးပှၢ်တဲအီၤ အိၣ်ဂ့ၤတအိၣ်ဂ့ၤ, ယတၢ်ကလုၢ်မ့ၢ်လီၤဘျီဒီး အိၣ်ဂ့ၤတအိၣ်ဂ့ၤဒီး နကဘၣ်မၤလီၤ, နကဘၣ်ကဲလီၤ. ခါဒုးနဟဲတုၤလံ, စးထီၣ်မ့ၢ်လၢ တၢ်တဲလီၤတၢ်အံၤ သဝီတဖျၢၣ်ပူၤ ကီၢ်တဘ့ၣ်ပူၤဂၤ မ့ၢ်ဟဲဘၣ်ဖိတဂၤဂၤန့ၣ် ကျီၢ်မ့ၢ်ဂ့ၤ ပနၢ်မ့ၢ်ဂ့ၤ ထိးမ့ၢ်ဂ့ၤ ထွံၣ်မ့ၢ်ဂ့ၤ ပကပာ်ထီၣ်လၢစီၤပၤလီၤ. ဟဲလၢပှၤကညီယါဒုး ပသးခုဒိၣ်ကတၢၢ်လီၤ. အဒုးမုာ်မ့ၢ်ဂ့ၤ တမုာ်မ့ၢ်ဂ့ၤဒီး နကဘၣ်ကဲလီၤ. မ့ၢ်ကန့ၣ်ဒီးကန့ၣ် ဖိၣ်ဃဲတဲအီၤ သးမ့ၢ်ဘၣ်ကဲယတူၢ်တူၢ်ဒီး သးကကဲဒၣ်ဝဲ, သးကကဲဒၣ်ဝဲ. ဘၣ်ဃးဒီးလၢစီၤပၤထီၣ်လၢညါန့ၣ် အတၢ်ရဲၣ်တၢ်ကျဲၤဒ်လဲၣ် ကးဝဲဒၣ်န့ၣ်လီၤ. တၢ်ရဲၣ်တၢ်ကျဲၤန့ၣ် ကလဲၣ်ဒုးတတဲဒံးဘၣ်တဲဝဲ, ကန့ၣ် ဃ့လီၤက့ၤ ဖိၣ်ဃဲခီ ပှၤတဲဝဲမိၣ်သးအီၣ်မ့ၤ မိၣ်သးအီထံလံ, ဒီးကလီၤဘဲမိၣ်သးအီၣ်မ့ၤ မိၣ်သးအီထံ တအီၣ်ဘၣ်မ့ၤအီဘၣ်ထံဘၣ်, ဒုးအီၣ်ဆိဂၤမ့ၤဝံၤမးဒီး သးကစးဒီးလၢဂီၤတနံၤခါဒီးမုၢ်ဟါထီၣ်လံ တဲဝဲ. တဘျီညါန့ၣ် ပှၤဃဲလီၤဝဲဒၣ်ဖိၣ်ဃဲန့ၣ်နီၤ, ပှၤဃဲလီၤဖိၣ်ဃဲလီၤဒီးတၢ် ဖိၣ်ဃဲန့ၣ် ပာ်လီၤန့ၢ်ဝဲမ့ၤထံဒီးအီၣ်ဝဲဒၣ်မ့ၤန့ၣ်နီၤ. အီၣ်ဝဲမ့ၤအီၣ်ဝဲထံလီၤဒီး အိၣ်ဘှံးအိၣ်သါလၢအီၣ်လုၢ်ထံအီၣ်လုၢ်နိဘျီဒီး မံဝဲန့ၣ်မုၢ်ဟါနီၤ. မုၢ်ဟါလံ ဘျီန့ၣ် မုၢ်ဟါလၢဆ့ၣ်နီၤတဲဒီး သးပှၢ်တပျၢ်ဘျီဒီး တဲတပျၢ်လီၤဒီး မံဝဲဒၣ်န့ၣ် ဖိၣ်ဃဲဒီးတၢ်လီၤဘှံးလီၤတီၤယါအံၤနီၤ, မိၣ်သးအီၣ်မ့ၤဒီးလီၤဘှံးပျၢ် တီၢ်လီၤဒီးမံ မံ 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 ပၢၢ်တုၤဒီးလၢမုၢ်ဝါန့ၣ်နီၤ. ပၢၢ်တုၤဒီးလၢမုၢ်ဝါဘျီဒီးတၢ် ဘၣ်ဃးဒီးလၢ သဝီသးပှၢ်န့ၣ် ဒိထီၣ်ဒီးဝဲကျိးလံ ကျၢ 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 ကျၢန့ၣ်, ဒူဖိသဝီဖိသ့ၣ်တဲဒီး သဝီသးပှၢ်ဒီး လၢခံလၢညါဒီး ဝဲဒိထီၣ်ကျိးလၢမုၢ်ဟါ, တၢ်တဝီညါဒီး ဝဲဒိထီၣ်ကျိးလၢမုၢ်ဂီၤခီကလီၤ, တၢ်လိၣ်တၢ်မၢအိၣ်ကလီၤ, မ့ၢ်ထံၣ်န့ၢ်ဒီး စီၤပၤတဂၤဂၤလံဧါသု. တဘျီညါခဲန့ၣ် ပှၤကရီလဲၤဝဲဒၣ်န့ၣ် တနီၤနီၤတဲလဲၤဆိဂီၢ် ပတၢ်ဖံးတၢ်မၤအိၣ်ဒံး တဘျီန့ၣ် ပှၤလဲၤဝဲဒၣ်န့ၣ် ပှၤလဲၤလဲၤတုၤလၢာ်လံဧါ, သဝီသးပှၢ်တဲအီၤ, တုၤလၢာ်လံ, ဒူဖိသဝီဖိတဲအီၤ, တုၤမ့ၢ်လၢာ်န့ၣ် အခါဒုးပထံၣ်န့ၢ်စီၤပၤလံ တဲဝဲ, ပထံၣ်န့ၢ်စီၤပၤလံ ပကဘၣ်အကူအထါလီၤ, ဘၣ်ဃးလၢတၢ်တနံၤညါန့ၣ် တလိၣ်လဲၤတၢ်နီတဂၤဘၣ် တဲဝဲ, ခါဒုးပကဒုးထီၣ် ဖိဒိၣ်ဖိၣ်ဃဲဂၤလၢစီၤပၤလီၤ. ဃုဒီးမ့ၢ်ကန့ၣ်တကန့ၣ်ယါ မ့ၢ်ထံၣ်န့ၢ်စီၤပၤဒုးပသးခုဂ့ၤမး တဲဝဲ. တဘျီညါခဲန့ၣ် အဝဲ သုမ့ၢ်ပာ်ထီၣ်ယၤလၢစီၤပၤန့ၣ် တဲဝဲဒၣ်ဖိၣ်ဃဲန့ၣ်, ဘၣ်ဃးဒီးလၢပှၤဒူဖိသဝီဖိလၢညါညါသုပာ်ထီၣ်စီၤပၤ, စီၤပၤလၢအထီၣ်စီၤပၤတဂၤန့ၣ် အတၢ်ရဲၣ်တၢ်ကျဲၤဒ်လဲၣ် တဲဝဲဒၣ်. ပှၤတဲပျးဝဲန့ၣ် ဘၣ်ဃးလၢအတၢ်ရဲၣ်တၢ်ကျဲၤဒ်လဲၣ်, မ့ၢ်ထီၣ်စီၤပၤတဂၤဂၤန့ၣ် အိၣ်ဝဲဒၣ်တၢ်မၤဘူၣ်မၤဘါ မၤသံလီၤကျီၢ် မၤသံလီၤထိး မၤသံလီၤဆီယၤ တဲဝဲ, အီၣ်မုာ်အီၣ်ပျီၣ်အီၣ်ပျီၤပှဲၤဒီးဒံၣ်ဒီးဖိဒီးဖိဒီးလံၤယၤ. မ့ၢ်ကန့ၣ်န့ၣ်ဂ့ၤလံ တၢ်ကထီၣ်ဒၣ်ဝဲ တဲဝဲ. တဘျီန့ၣ်တၢ် ပလဲၤထီၣ်ဝဲဒၣ်လၢနူပူၤဘျီဒီး ကဘ့ၣ်လီၤန့ၢ်ဝဲအကူကၤ ပှၤဒုးလုၢ်ဝဲအထံအနိ, ပှၢ်ဖိၣ်ဃဲဒုးတၢ်တုၤလၢပှၤဒုးလုၢ်အထံအနိ ပှၤဒုးကူထီၣ်လၢစီၤပၤကူကၤဒုး နကွၢ်ဖိၣ်ဃဲဒုး တမ့ၢ်လၢအံၣ်စဖရ့ဝဲလဲၣ် ဝဲနဒိၣ်ပိာ်ခွါတၢ်စ့တံၢ်သ့ၣ် ပှၢ်မဲာ်သၣ်နါဒ့ မဲာ်သူသူကရံၣ် နါဒ့ဖဲအဘၣ်တဖုတဒိၣ်တဆံး ဖဲဂ့ၤပိာ်ညၣ်တဘီၣ် အညၣ်ဒုး တသူဘၣ်တဝါဘၣ်ဖဲဂ့ၤပိာ်န့ၣ် ပှၢ်ဒိၣ်ပိာ်ခွါတၢ်ဒုးတဖုတထီတဘီၣ်တဃဲဘၣ် ဒိၣ်ပိာ်ခွါဒုးဖဲထီထီယါယါဘၣ်ဂ့ၤမးနီၤ ဖိၣ်ဃဲန့ၣ် အဝဲ ကးဒုးကူထီၣ်စီၤပၤကူကၤလီၤဒုး ပှၢ် ပှၤတဲဒူဖိတဝီဖိကျါန့ၣ် တဲဝဲဒၣ် မ့ၢ်ဝဲဒုး ဖိၣ်ဃဲဒုးထီၣ်စီၤပၤဒုးကြၢးဒီးပှၢ်လီၤ တဲဝဲ. တဘျီညါခဲဒုး ပှၤတဲဖိဒိၣ်ဖိၣ်ဃဲဧၢ, သ့ၣ်ညါခဲဒုး နကဲစီၤပၤလံ, တမ့ၢ်လၢဖိၣ်ဃဲလၢၤဘၣ်, ပှၤကိးနၤလၢစီၤပၤလီၤ. တၢ်မ့ၢ်ဘၣ်ကဲစီၤပၤဒီးကဲယၤ တဲဝဲ. ဟဲအံၤန့ၣ် ပှၤတဲအီၤ ဘၣ်ဃးလၢနကဲစီၤပၤလံ, ဘၣ်ဃးလၢစီၤပၤအမါအိၣ်တီၢ်အံၤန့ၣ် နကဘၣ်ပၢဘၣ်ပြးက့ၤ စီၤပၤအမါန့ၣ် ကဲဒၣ်တၢ်နမါလီၤ. စီၤပၤဖိန့ၣ် ကဲဒၣ်တၢ်နဖိလီၤ. နနၢ်ပၢၢ်ဧါ. ယနၢ်ပၢၢ်လံ. တဘျီညါခဲန့ၣ် တုၤမ့ၢ်လၢ အဝဲကဲဝဲဒၣ်စီၤပၤထီၣ်စီၤပၤလံ, ဒီးအိၣ်ဝဲဒၣ်သၢသီလွံၢ်သီ, တဘျီဒီး တဲဒၣ်ဘၣ်ဃးဒီးလၢ စီၤပၤဒီး ခါဒီးစီၤပၤထီၣ်လၢသီလံ, စီၤပၤထီၣ်လၢသီလံ, ဒီးစီၤပၤမါလၢညါဒီး ပကဘၣ်ဒုးတ့ဒုးဖျီက့ၤ, ပကဘၣ်ဒုးတ့ဒုးဖျီက့ၤ ပဘၣ်တ့မံၤတ့ပှၢ်က့ၤ, ပမ့ၢ်တတ့မံၤတ့ပှၢ်ဘၣ်ဒီး ကအိၣ်ဃုာ်ရမီၤပိာ်ယၤန့ၣ်ဒီး အိၣ်ဃုာ်တသ့ဘၣ်. တဘျီန့ၣ် သဝီသးပှၢ်ဃူထီၣ်ဃီလိာ်သးဒီးဒူဖိသဝီဖိဒီး လဲၤတ့မံၤတ့ပှၢ် ကံၢ်ဃုာ်န့ၢ်ဝဲ ဖိၣ်ဃဲစုဒီးစီၤပၤမါန့ၣ်, ကံၢ်န့ၢ်ဝဲစုမၤတ့မံၤတ့ပှၢ်ဝဲဒၣ်ဖဲန့ၣ်ခါန့ၣ်, စီၤပၤမါနာ်က့ညါဘီၣ်ပဲာ်လဲၣ်က့လီၤဘၣ်နီၤ, အဖိမုၣ်နွံဂၤန့ၣ် တၢ်တမ့ၢ်လၢအမုၣ်ကနီၤတက့ၢ်ဘၣ်နီၤ, ဖိမုၣ်နွံဂၤန့ၣ် ဖိမုၣ်ကအိၣ်တၢ်ဖဲ 15 နံၣ်တဂၤ, 14 နံၣ်တဂၤ, 13 နံၣ်တဂၤ, 12 နံၣ်တဂၤ, နံၣ် 10 တဂၤဒီး 9 နံၣ်တဂၤ, 8 နံၣ်တဂၤ, 7 နံၣ်တဂၤ ကန့ၣ်လီၤဘၣ်နီၤ. တဘျီညါခဲန့ၣ် ဝဲန့ၣ်ဝဲဒၣ်ဒီးစီၤပၤမါန့ၣ်နီၤ ပှၤကံၢ်ဃုာ်န့ၢ်ဝဲစုလီၤဒီး ပှၤကံၢ်မံၤကံၢ်ပှၢ်န့ၢ်အီၤဘျီဒီး, တဘျီညါခဲဝဲန့ၣ်ဒီးစီၤပၤမါလီၤဒီး ဝဲကဲဘၣ်ဝဲဒၣ်စီၤပၤန့ၣ် တဲဝဲဒၣ်တမ့ၢ်ဘၣ် သဝီသးပှၢ်ဧၢ, ဘၣ်ဃးဒီးလၢသးကဲစီၤပၤလံ ထံၣ်ညါခဲမ့ၢ်ဧါ. မ့ၢ်. သဝီသးပှၢ်တဲအီၤ, အခါဒုး ယမ့ၢ်တဲသုဒုးသုဘၣ်မၤ, တၢ်လၢယကဲစီၤပၤ, တဘၣ်ကိၢ်ဘၣ်, သဝီသးပှၢ်တဲအီၤ နမ့ၢ်တဲကန့ၣ်န့ၣ် ပကမၤန့ၢ်နၤကန့ၣ်လီၤ. ပစီၤပၤမ့ၢ်အိၣ်ထံၣ်န့ၣ်ကဲလံ, တဲဝဲ. ဘၣ်ဃးဒီးလၢ သုစီၤပၤလၢညါသၢဂၤန့ၣ် တဲဒၣ်အမၤဘူၣ်အမၤဘါတၢ်လၢ ကျီၢ်လၢပနၢ်လၢထိးလၢဆီ, ဘၣ်ဃးလၢအမၤဘူၣ်တၢ်လၢကျီၢ်လၢပနၢ်လၢထိးလၢဆီန့ၣ် သးဝဲဒုးသးတမၤဘူၣ်ကန့ၣ်ဘၣ်. အခါန့ၣ် သးကမၤဘူၣ်လၢပှၤကညီ တဲဝဲဒၣ်. ဟ့, သဝီသးပှၢ်တဲပှၤကညီဃုဘၣ် ဘၣ်, သးမ့ၢ်တဲလၢဘၣ်ဒီးသုဃုဘၣ်ဘၣ် တဲဝဲ. သးမ့ၢ်တဲလၢဃုဘၣ်ဒီး သုဘၣ်မၤန့ၢ်ယၤတၢ်တုၤလၢလၢပှဲၤလၢၤ. သုမၤမ့ၢ်တလၢပှဲၤဘၣ်ဒီး ယကဲစီၤပၤဒီးယကဲတသ့ဘၣ် တဲဝဲ. အၢဒီးဘၣ်ဃုယၤလီၤ တဲဝဲ. စီၤပၤ, နတၢ်န့ၣ်ကီတၢ်လီၤ ပှၤကညီဒီး ပဃုနၤကဘၣ်ဝဲလဲၣ်. ဘၣ်ဂ့ၤတဘၣ်ဂ့ၤ ဘၣ်ဃုတုၤလၢအဘၣ်လီၤ တဲဝဲ. နဒူပူၤနသဝီပူၤ ပှၤကညီလၢအတကျိးဘၣ်, ပှၤကညီလၢဟးအီသံး ဟးအီမ့ၤ ဟးအီတၢ်မူၤ ဟးအီတၢ်ဘှီး, အမိၢ်တဲတကနၣ် အပၢ်တဲတကနၣ် အမါတဲတကနၣ်ဘၣ်ဒီး ကဘၣ်အိၣ်တနီၤနီၤ ပှၤကညီလၢအတကျိးဘၣ်ကျါန့ၣ် လဲၤဃုန့ၢ်သးလၢပှၤတကျိးပှၤတကျးဘၣ်တကျးန့ၣ်လီၤ. မၤန့ၢ်သးပှၤကညီလၢအကျိးကျးဒီး နဟံးန့ၢ်ဒီးဂၤဖိဂၤမါဂၤမိၢ်ဂၤပၢ်လီၤကီဝဲသ့ တဲဝဲ. ဃုန့ၢ်သးလၢပှၤကညီလၢအမိၢ်ပၢ်သိးအီၤတကျိးဘၣ်, ပှၤကညီလၢအမါသိးအီၤတကျိးဘၣ် အဖိမါသိးအီၤတကျိးဘၣ်တကျါန့ၣ် လဲၤဃုန့ၢ်သးတထံၣ် ပှၤမ့မ့ၢ်လၢစီၤပၤကလုၢ်လီၤကန့ၣ်ဘျီဒီး ပှၤဒူဖိသဝီဖိနၢ်ဟူထီၣ်ဝဲဒၣ်န့ၣ်နီၤ. တုၤမ့ၢ်လၢဒူဖိသဝီဖိနၢ်ဟူထီၣ်ဝဲဘျီဒီး ပှၤကညီလၢအတကျိးဘၣ်တကျါန့ၣ် ပှၤကျိးထီၣ်က့ၤဖံးက့ၤမၤက့ၤ ဘၣ်ဃးဒီးတကျိးဘၣ်ဒီးတအိၣ်နီတဂၤလၢၤဘၣ်နီၤ. တကျိးဘၣ်ဒီးတအိၣ်နီတဂၤလၢၤဘၣ်. ဘျီညါကဲဒီး လဲၤဖံးလဲၤမၤအီသံးအီမ့ၤမးတချုးလၢၤဘၣ်နီၤ. ပှၤဖဲပှၤဒိတၢ်မးတချုးလၢၤဘၣ်. ပှၤကရီဖံးကရီမၤက့ၤ ကပျံၤဘၣ်ဝဲစီၤပၤန့ၣ် တဘျီညါခဲန့ၣ် ပှၤ ဒ်သိးဒီးသဝီသးပှၢ်န့ၣ် ဟးဃုစးဝဲဒၣ်, ဘၣ်ယၤ သိၣ်ဟိၣ်ယနၢ်ဟူလၢဖိဒိၣ်တဂၤန့ၣ် အမိၢ်ပၢ်ဆၢသၢအီၤတကျိးဘၣ် ဝဲတဲ, လဲၤစးဝဲဒၣ်လၢအမိၢ်ပၢ်န့ၣ်နီၤ. တဲဝဲသဝီသးပှၢ်ဧၢ, တဘျီညါခဲန့ၣ် အတကျိးဘၣ်န့ၣ် လိၣ်တဲဘၣ်, ဟဲက့ၤလၢဟံၣ်မးတချုးဘၣ် မၤတၢ်ဒီဒီနံၤ, ဒီဒီနံၤ နဘၣ်မၢက့ၤလၢအအီၣ်မ့ၤခီ, အအီၣ်မ့ၤဘၣ်န့ၣ် နဘၣ်မၢဒံး, မ့ၢ်တမၢဘၣ်န့ၣ်မၤဒံး. အၢ နတဲကျိးထီၣ်ကညီပှၢ်တၢ်အီၤတံၤ, ကျိးတပှၢ်လီၤ မ့ၢ်ခါန့ၣ် တဲဝဲလၢညါခါန့ၣ် ဘၣ်ဃးလၢစီၤပၤဂၤတထီၣ်ဒံးဘၣ်န့ၣ် အတကျိးဝဲလဲၣ် နဆၢသၢအီၤတသ့ဘၣ် တဲမုၢ်ဆါဆါဒီးဟး, မုၢ်ဆါဆါဒီးဟးန့ၣ်န့ၣ် ဟဲက့ၤန့ၣ် ပၢၢ်တုၤလၢမ့မ့ၢ်တအိၣ်ဘၣ်န့ၣ် အ့ၣ်တိၣ်အ့ၣ်န့ၣ်တကပၢယူၤလီၤ မတၤယူၤလီၤန့ၣ် အၢ ဒီးတဲဝဲနလဲၤစးဝဲလၢ သဝီခံလီၤတီၤန့ၣ် ယနၢ်ဟူအိၣ်တဂၤက့ တဲဝဲဒၣ် အမါဆၢသၢအီၤတကျိးအံၤဘၣ်ပှၤန့ၣ် မုၢ်ဆါဆါဒီးယီၤပဲပျိ, မုၢ်ဟါဟါဒီး မုၢ်ဆါဆါဒီးယီၤပဲပျိ, မုၢ်ဝါဝါဒီးယီၤပဲပျိလီၤ. အမါဆၢသၢအီၣ်ဆၢဃာ်အီၣ်တကျိးဘၣ်ရှ့န့ၣ် လဲၤစးဝဲဒၣ် တဘျီညါခဲန့ၣ် ပှၤလဲၤစးဒီးဝဲဒၣ်လံနီၤ. ဘၣ်ဃးဒီးလၢအမါဆၢသၢအီၣ်တကျိးဘၣ်တဂၤန့ၣ် အဝဲနၢ်ဟူလၢစီၤပၤကလုၢ်လီၤဘျီဒီး အဝဲတၢကွံာ်အပဲပျိပဲဆဲးလီၤ အဝဲသးဝံၤလၢအဝဲကသံလီၤဘၣ်ဒီး sorry နီၤ အဝဲတၢကွံာ်ပဲပျိပဲဆဲးလီၤဒီး ပှၤဟးခုဖံးခုမၤလဲၤတၢ်ဟးက့ၤယီၤဒီးသ့ၣ်မုၣ် ဟးက့ၤတုၤဒၢထီၣ်ထံဖီထီၣ်တမ့ၢ်ပှၤ တဘျီညါခဲဒုး ပှၤလဲၤစးဝဲဘျီဒီး ပှၤအမါတဲအီၤတအု တဝီသးပှၢ်မ့ၢ် ယသးပှၢ်တဂၤဒုးလၢညါခါန့ၣ် တၢ်တကျိးဘၣ်ဃး နဆၢသၢအီၣ်ဆၢဖိအီၣ်တသ့ဘၣ်. မ့ၢ်ခါန့ၣ် လဲၤတၢ်ဟးက့ၤန့ၣ် ယီၤပယီၤတသ့ၣ်မုၣ်န့ၣ် တဲဟးက့ၤတုၤန့ၣ် ဒၢထီၣ်ထံ သးမ့ၢ်သးမါဖီမးတချုးဘၣ်, ဟးက့ၤတုၤန့ၣ် ဖီထီၣ်ပယီၤ ဖီန့ၢ်နသးမ့ၢ်န့ၣ် ဘျီညါခဲဒုးခုတပှၢ်လီၤ. နဃုစးဝဲလၢညါလၢအဃၣ်ဃိဃၣ်ဃၢၤမး တဲမးအိၣ် ပၢ်တဂၤဂၤဒံးက့ဧါ sorry နီၤ. တဘျီညါခဲန့ၣ် ပှၤတဝီသးပှၢ်ဟးဃု ဟးဃု ဟးဃုတဘၣ်ဘၣ်နၤ, တဘၣ်ဘၣ်ဘျီဒီး ပှၤတဝီသးပှၢ်န့ၣ် ဒိထီၣ်ညီလၢကျိးနၤ, ဒိထီၣ်ကျိးကျၢၤ ကျၢၤကျၢၤမုၢ်ဟါလီၤလီၤန့ၣ် ဒိထီၣ်ကျိးကျၢၤ ကျၢၤကျၢၤ ပှၤတဲပှၤ တၢ်တဟါညါအံၤ ဘၣ်ဃးလၢသးပှၢ်ဒီး ဟးဃုပှၤကညီဒီးကဘၣ်ကျီတဂၤဂၤသၢ ဒိထီၣ်ကျိးလံ. ဘျီဒီးပှၤလဲၤဝဲဒၣ်န့ၣ်နီၤ, ပှၤလဲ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 ၤတုၤလၢာ်လံ. ဘျီဒီး တဝီသးပှၢ်န့ၣ် စးထီၣ်ဝဲဒၣ် ဒူဖိတဝီဖိသ့ၣ်ဧါ, မ့ၢ်သုဟဲလၢာ်လံဧါ, လၢၢ်ကီးဒၢးဒဲးလံဧါ. ပှၤတဲအီၤ လၢၢ်ကီးဒၢးဒဲးလံ, တဝီသးပှၢ်ထံၣ်ညါခဲအံၤဒုး မ့ၢ်လၢၢ်ကီးဒၢးဒဲးန့ၣ် သးကစးသုတၢ်တမံၤ တဲဝဲဒၣ်. ဒီးတၢ်စးအိၣ်ဒီးစးယၤ တဝီသးပှၢ်ပှၤတဲအီၤ. ဘၣ်ဃးဒီးလၢသုဖိသုလံၤ သုဖိသုဝၤန့ၣ် အတကျိးအတကျးဘၣ်န့ၣ် အိၣ်ဂၤဂၤဒံးဧါ. တဘျီညါခဲန့ၣ် တဝီသးပှၢ်စးယၤန့ၣ်ဘျီဒီး ပှၤတဂၤဂၤဒီးသီၣ်ထီၣ် တဝီသးပှၢ်ယဝၤန့ၣ် လၢညါခါန့ၣ် တကျိးဘၣ်ဒီး တုၤဖဲ စီၤပၤထီၣ်က့ၤခါတဂၤန့ၣ် ဝဲနၢ်ဟူဝဲလၢစီၤပၤကမၤဘူၣ်တၢ်လၢပှၤကညီဘျီဒီး ပှၤတဘျီညါခဲဒီးမၤတၢ်တပှၢ်လီၤ. တဂၤဂၤဒီးသီၣ်ထီၣ်ကန့ၣ် တဂၤဂၤဒီးသီၣ်ထီၣ်ကန့ၣ်လီၤ. ဖဲတဝီဖျၢၣ်ပူၤဖဲကီၢ်တဘ့ၣ်ပူၤဒီးတအိၣ်နီတဂၤလၢၤဘၣ် တဲဝဲတဝီသးပှၢ်ဧၢ, သးဟးဃုသ့ၣ်ညါဒီးဃဲးဃဲးဒီးအိၣ်ဘၣ်. တဘျီညါခဲန့ၣ် တအိၣ်နီတဂၤဘၣ်ဘျီဒီး မၤတဘၣ်ဘၣ် တဲတၢ်တအိၣ်နီတဂၤလၢၤဒီး တၢ်တၢ်လိၣ်စးဒုးအိၣ်ပှဲၤန့ၣ်လီၤ တဲဝဲသုက့ၤသ့လံ. ဘျီညါခဲန့ၣ် ဒူဖိတဝီဖိက့ၤဝဲန့ၣ်နီၤ. က့ၤလီၤဒီးပှၤ မုၢ်ဝါထီၣ်လံ အဝါထီၣ်လံ. ဘျီန့ၣ် တဝီသးပှၢ်ဒုးလဲၤထီၣ်ကဒါဝဲလၢ စီၤပၤအိၣ်န့ၣ်နီၤ, လၢဖိၣ်ဃဲစီၤပၤအိၣ်န့ၣ် ဖိၣ်ဃဲကဲစီၤပၤလီၤဒီး ဝဲလဲၤတဲကိးဝဲ မ့ၢ်ဘၣ်စီၤပၤဖိၣ်ဃဲဧါ, နတၢ်လိၣ်တၢ်မဲာ်ဘၣ်ဃးလၢ နတဲလၢနကမၤဘူၣ်တၢ်လၢပှၤကညီန့ၣ်, ပှၤကညီဒုးလၢအကၢၣ်အကွံဒုးတအိၣ်နီတဂၤလၢၤဘၣ် တဲဝဲ ခါခါန့ၣ် တၢ်ဟးဃုဒုးတအိၣ်နီတဂၤဘၣ်. ပှဲၤသးထံဖိကီၢ်ဖိန့ၣ် တအိၣ်နီတဂၤဘၣ် လၢအခုဖံးခုမၤလဲလဲလီၤ. တဲဒၣ်ဂ့ၤလံ, မ့ၢ်ခုဖံးခုမၤန့ၣ် ဘၣ်ဃးဒီးလၢနထံဖိကီၢ်ဖိန့ၣ် လၢအကဘၣ်နးဘၣ်ဖှီၣ်န့ၣ်တအိၣ်ဘၣ်. Sorry နီၤ, တၢ်ကူးထီၣ်ကီၢ်ယူၢ်ဖိဃီ, ပှၤဝံသးစူၤလီၤနီၤ, တဲဒၣ်ဒီးနါဒ့ပိာ်စ့ပၠးကဲကဲနီၤ, တၢ်ဘၣ်မုာ်အီၣ်ဝဲ. တဘျီညါခဲန့ၣ် စီၤပၤတဲအီၤ, ဘၣ်ဃးဒီးလၢညါခါန့ၣ်နီၤ, တၢ်ဖိတၢ်လံၤလၢ သုမၤဘူၣ်လီၤသုတီၢ်သံလီၤကျီၢ်တီၢ်သံလီၤ ပနၢ်တီၢ်သံလီၤ ထိးတီၢ်သံလီၤဆီန့ၣ်, သုထီၣ်ဒုးထီၣ်စီၤပၤတဂၤဂၤဒီး သုမၤသံတၢ်ဖိတၢ်လံၤ, ထီၣ်စီၤပၤတဂၤဂၤဒီး သုမၤသံတၢ်ဖိတၢ်လံၤ, တၢ်ဖိတၢ်လံၤသနာ်က့န့ၣ် အကစၢ်တမိၣ်သးသံဝဲဒၣ်က့ဘၣ်နီၤ, အကစၢ်တမိၣ်သးသံဝဲဒၣ်က့ဘၣ်, ဒီးအကစၢ်န့ၣ်တကျၢၤတခီက့ဘၣ်. အနီၢ်နီၢ်န့ၣ် သုထီၣ်စီၤပၤန့ၣ် သုတဘၣ်မၤသံတၢ်ဖိတၢ်လံၤတဘီမီၢ်န့ၣ်ဘၣ် တဲဝဲ. အကစၢ်ကအိၣ်ဒၣ်ဝဲလၢအကျိာ် အိၣ်ဒၣ်ဝဲလၢအကျိာ်အကျါန့ၣ် တဘၣ်မၤသံဆူၣ်မၤသံကၠီအီၤတဂ့ၤ. သးဝဲဒၣ်န့ၣ် သးမိၣ်သးသ့ၣ်ညါလၢပှၤကညီလၢတကျိာ်ဘၣ်န့ၣ် သးဆိကမိၣ် သးကသိၣ်ကျိာ်ထီၣ်က့ၤကန့ၣ်, ဒ်သိးဒီး ဒူဖိသဝီဖိကနၢ်ပၢၢ်နၢ်ဘှါထီၣ်က့ၤတၢ်, ဒ်သိးဒီးသူၣ်က့သးပှၢ်သ့ၣ်ကနၢ်ပၢၢ်နၢ်ဘှါထီၣ်က့ၤတၢ်, တၢ်လၢနထီၣ်စီၤပၤတဂၤဂၤန့ၣ် နကမၤသံတၢ်တဘၢဘၢန့ၣ်န့ၣ် အဘျုးအိၣ်အဃိၣ်တအိၣ်ဘၣ်, တဲဝဲဒၣ်သဝီသးပှၢ်န့ၣ်နီၤ. ဒီးတဲဝဲစီၤပၤမ့ၢ်ကန့ၣ်ဒုးဂ့ၤလံ တဲဝဲမ့ၢ် နမ့ၢ် နဲဟီဒုး နမ့ၢ်တမၤသံတၢ်ကန့ၣ်မ့ၢ်ဟီဒုးဂ့ၤဝဲယၤ တဲဝဲဂ့ၤတၢ်ဘျုးလၢနဂီၢ်ဒိၣ်မး. တဲဝဲဒၣ် တကးဘၣ်မဲာ်ညါ တၢ်လၢနထီၣ်ကၠီၤလိၣ်နထီၣ်ကၠီၤပၤ နကမၤနၢၤအီၣ်ဃီတၢ်န့ၣ်တသ့ဘၣ် တဲဝဲဒၣ်. ဝဲတဲဝဲသဝီသးပှၢ်န့ၣ်နီၤ, နကမၤနၢၤအီၣ်ဃီတၢ်တသ့ဘၣ်, နကမၤဆူၣ်မၤကၠီၤတၢ်န့ၣ်တသ့ဘၣ်. နကဘၣ်အိၣ်လၢနကျိာ် အီၣ်လၢနကျိာ်, ပှၤတၢ်လိၣ်မ့ၢ်အိၣ်ဒီးပှၤဟဲကးနၤ, နတၢ်လိၣ်မ့ၢ်အိၣ်ဒီးနမၢလီၤထီၣ်ပှၤလီၤ. ကကဘၣ်ဟဲလၢနအိၣ်, နကဲစီၤပၤနမၢလီၤထီၣ်ပှၤဒီး ကဘၣ်ဟဲလၢနအိၣ်. တၢ်လၢပှၤတၢ်လိၣ်မ့ၢ်အိၣ်ဒီးနၤန့ၣ် ပှၤဘၣ်ဟဲလၢနအိၣ်ယဲလီၤ, တၢ်နကဲစီၤပၤဒိၣ်ကတၢၢ်ဒီး နတၢ်လိၣ်မ့ၢ်အိၣ်ဒီးပှၤဒီး နမၢလီၤထီၣ်ပှၤဒီး ပှၤဘၣ်ဟဲလၢနအိၣ်. အခါအံၤဒုးမ့ၢ်ဘၣ်ဃးလၢ တဲပှၤကညီလၢ အတကျိာ်ဘၣ်တကျးန့ၣ် မ့ၢ်တၢ်လၢအသံတဘူၣ်ဘၣ်န့ၣ် အဝဲမၤကျိာ်ထီၣ်က့ၤသးလီၤ တဲဝဲဒၣ်. အန့ၣ်ဘၣ်ဃးဒီးအဝဲန့ၣ် အသံတဘူၣ်ဘၣ်, အသံတဘူၣ်ဘၣ်, အဝဲမ့ၢ်တမၤကျိာ်ဘၣ်သးဘၣ်ခီဒီး အဝဲသးဝဲဒၣ်လၢကသံဒီး အဝဲသံတဘူၣ်ဘၣ်ဒီး အဝဲမၤကျိာ်ထီၣ်ဝဲဒၣ်အသးက့ၤ တဲဝဲဒၣ်. မ့ၢ်ဘၣ်ဃးဒီးလၢကျီပနၢ်ခီဒီး ထိၣ်ဖိဆီဖိခါဒီး တၢ်အဝဲန့ၣ်အကျိာ်ဒီးတသ့ၣ်ညါတကျိာ်ဘၣ် တသ့ၣ်ညါဒီးသုမၤန့ၢ်ဆူၣ်န့ၢ်လွဲအကန့ၣ် တဲဒၣ်စီၤပၤန့ၣ် တဲဝဲန့ၣ် နကဲလံ သးနါပၢၢ်လံ. အအံၤန့ၣ် နအိၣ်ခူအိၣ်ဝ့ၢ် နပၢတၢ်ပြးတၢ် ဆူညါဒီးကလဲၤထီၣ်လဲၤထီ ကကဲဒိၣ်ကဲထီထီၣ်ဒၣ်ဝဲန့ၣ် နကအိၣ်ဃူအိၣ်ဖိးဒီးနဖိနဘါ အိၣ်ဃူအိၣ်ဖိးဒီးနဖိနလံၤ နထံဖိကီၢ်ဖိ တၢ်လိၣ်တၢ်မၢမ့ၢ်အိၣ်ဒီး နကရဲၣ်နကကျဲၤ နကမၢလီၤထီၣ် သဝီသးပှၢ် နကမၢလီၤနဖိနလံၤ တမၢလီၤနပျဲၢ်နဘီၣ် နပျဲၢ်နဘီၣ်ဝဲဒီး ခါန့ၣ်အိၣ်နွံဂၤလီၤ. ဆူမဲာ်ညါန့ၣ် ပကထၢအါထီၣ်န့ၢ်နၤကွ့ၢ်ကွ့ၢ်လီၤ သဝီသးပှၢ်န့ၣ်တဲအီၤ. မ့ၢ်ကန့ၣ်တဂ့ၤလံ ဘၣ်ဃးဒီးလၢ တၢ်ကဲစီၤပၤဒီး သးကအိၣ်ဂၢၢ်အိၣ်ကျၢၤ ဒီးဒူဖိသဝီဖိ ဘၣ်ဃးလၢတၢ်ဆူးတၢ်ဆါဒီး သးဆိကမိၣ်ဒီးအီၣ်သးတန့ၢ်ဘၣ်လၢတၢ်တၢ်မံမီၢ်ပူၤဒီး အဂ့ၤဒၣ်တၢ်လီၤ. တဘျီန့ၣ်တၢ် ပှၤကိးထီၣ်ဝဲဒၣ်သရၣ်ဆီချီဆံၣ်န့ၣ်နီၤ, သရၣ်ဆီချီဆံၣ်န့ၣ် ဘၣ်ဃးလၢကၢ်တၢ်လၢ ဆီဃံလီၤဝဲန့ၣ်. ဘျီန့ၣ် သဝီသးပှၢ်ကိးထီၣ်ဝဲဒၣ်န့ၣ်နီၤ, ကိးထီၣ်ဝဲဒၣ်န့ၣ် ထီၣ်ကၠီၤဝဲဒီးဆီဃံန့ၣ်နွံဆီနီၤ, ထီၣ်ကၠီၤဝဲဒၣ်ဒီးဆီဃံနွံဆီန့ၣ်တၢ် သဝီသးပှၢ်တဲအီၤ မ့ၢ်ဘၣ်သရၣ်ဖးဒိၣ်ဧါ, နကၢ်ယၤဒ်စီၤပၤတဂၤအံၤမး အကသံအကပှၢ်ဒံးဧါ, နကၢ်ယၤတထံၣ် တဘျီန့ၣ် သရၣ်ဖးဒိၣ်န့ၣ် ထံၣ်ဃီန့ၣ် ထုးလီၤဆီဃံန့ၣ် ကၢ်ကၢ်ကၢ်ဝဲဒၣ်သၢဆီန့ၣ်, ဆီဃံဒ်လီၤကျီလီၤသးပြဲၤ, ဆီဃံဒ်ဂ့ၤကိးဆီ သရၣ်န့ၣ်တဲထီၣ်ဝဲဒၣ်သဝီသးပှၢ်န့ၣ်, ဘၣ်ဃးလၢ နစီၤပၤခဲတဂၤဒီး တၢ်ကၢ်တၢ်ဒီး တၢ်ကၢ်န့ၣ်မ့ၢ်တလံၣ်တလီဘၣ်ဒီး မ့မ့ၢ်စီၤပၤတဂၤဒီး ကအိၣ်ကၢအိၣ်ခိး ဒီးဒူဖိသဝီဖိလီၤ. တဘၣ်တၢ်နီတမံၤဘၣ် မ့မ့ၢ်လၢတၢ်ကၢ်န့ၣ်, လၢတၢ်ကၢ်လၢအကပှံၢ်ထီၣ် ကပှံၢ်လီၤဒီးတအိၣ်ဘၣ်, အမီကၠိအီၤဒီးတအိၣ်ဘၣ်, တအိၣ်နီတမံၤဘၣ် ဂ့ၤဂ့ၤခဲလၢာ်လီၤ. မ့ၢ်ကန့ၣ်ဒ်ဂ့ၤလံ, တဲဝဲဒၣ်သရၣ်သမါဧၢ, တၢ်ဘျုးဒိၣ်မး. တဘျီန့ၣ် ပှၤတၢ်တုၤလၢ သရၣ်ကွၢ်ဝံၤဘျီဒီး, သရၣ်ကွၢ်ဝံၤဘျီဒီး တၢ်မုၢ်ဝါထီၣ်ဘျီဒီး, မုၢ်ဝါထီၣ်ဒီးသဝီဘျီဒီး တၢ်သဝီသးပှၢ်န့ၣ် ကိးထီၣ်ဝဲဒၣ်ဒီးဒူဖိသဝီဖိဒီး ဘၣ်ဃးလၢတၢ်တနံၤညါဒ်လဲၤတၢ်နီတဂၤတဂ့ၤ ပကလဲၤထီၣ်ဟးလၢ စီၤပၤအိၣ်, စီၤပၤဃီဒီး အဝဲထီၣ်စီၤပၤဒီးတမ့ၢ်လၢအယံာ်ဒံးယံာ်ဘၣ် ပကလဲၤဟးအိၣ်တကိးတထံၣ် တဘျီန့ၣ် ဒူဖိသဝီဖိဒီးမၤချုးသးမၤဒၣ်သးဒီးလဲၤထီၣ်ဟးဝဲဒၣ်လၢစီၤပၤအိၣ်န့ၣ်, လဲၤထီၣ်ဟးလၢစီၤပၤအိၣ်ဘျီဒီးတၢ် လဲၤအိၣ်တကိးဝဲဒၣ်စီၤပၤန့ၣ် ဘၣ်လီၤစီၤပၤလီၤဒီး တဲတကိးဝဲဒၣ်ဒီးစီၤပၤန့ၣ်, တဲဝဲတၢ်လၢအဂ့ၢ်ဘၣ်အကျိၤလဲၤဒီး တဲဝဲဒၣ်တဆီဘၣ်တဆီ, တဆီဘၣ်တဆီဒ်သိးဒီး တၢ်ဃူတၢ်ဖိးကအိၣ်ဒီး တၢ်အဲၣ်တၢ်ကွံကအိၣ် ဒီးတၢ်လဲၤထီၣ်လဲၤထီကအိၣ်န့ၣ်, ဘျီန့ၣ်ဝဲတဲ တဲလီၤသးတပျၢ်ဘျီဒီး တဲဝဲဒၣ်တမ့ၢ်ဘၣ် ဒူဖိသဝီဖိသ့ၣ်ဧၢ, သုက့ၤလီၤသ့လံ, တဘျီညါခဲဒုး ဘၣ်ဃးလၢသးတၢ်ရဲၣ်တၢ်ကျဲၤဒုးအိၣ်ဒၣ်တၢ်တမီၢ်န့ၣ်လီၤ. ဘျီန့ၣ်ပှၤက့ၤလီၤဝဲဒၣ်တဂၤလၢဟံၣ် တဂၤလၢဟံၣ် တဂၤလၢဟံၣ်န့ၣ်, သဝီသးပှၢ်တက့ၤလီၤလၢဟံၣ်, စီၤပၤဃီဒီး ဖိၣ်ဃဲဃီဒီး ဝဲကဲစီၤပၤလီၤဒီး စီၤပၤဒီးဝဲအိၣ်ဝဲဒၣ်လၢအနူၢ်ထီၣ်ပြးသးဝဲန့ၣ်နီၤ, အိၣ်ဝဲဒီးဖိအိၣ်ဝဲဒီးလံၤဒီးကတၢၢ်ဝဲဒၣ်န့ၣ်နီၤ, ဘၣ်ဃးဒီးလၢ ကီၢ်ဃံလၤစီၤပၤတအိၣ်ဘၣ်, ကီၢ်ဃံလၤစီၤပၤတအိၣ်ဘၣ် ဖိၣ်ဃဲထီၣ်ဘၣ်က့ၤကစီၤပၤန့ၣ် ကတၢၢ်ဝဲဒၣ်ဖဲအံၤလီၤ. နီၢ်ဖိသ့ၣ်လံၤသ့ၣ်ကိးဒ်နီၢ်ဂၤဒဲးနီၤ သုမ့ၢ်ကနၣ်ဒီး တၢ်မ့ၢ်သးဖုခုၣ်ယုၢ်တၢ်လၢပျၢၤန့ၣ် သုဘၣ်ကနၣ်မ့ၢ်ထံနီၤ မ့ၢ်တထံဘၣ်ဒီး ဘၣ်ဘၣ်သုကနၣ်မုာ်ဘၣ်နီၤ. ဒီးသုကနၣ်မ့ၢ်မုာ်စ့ၢ်ကီးဒီး ကိးလဲၣ်ကိးဆဲးလိာ်သးက့နီၤ, တနီၤမ့ၢ်ကမ့ၢ်တကိးလဲၣ်ကိးဆဲးဘၣ်ဒီး တၢ်ဂ့ၢ်ကီတအိၣ်ဘၣ်နီၤ. တၢ်မ့ၢ် သုမ့ၢ်ကိးလဲၣ်ကိးဆဲးဒီး မုာ်ဝဲတစဲး ဂ့ၤဝဲတစဲးနီၤ, ဒ်သိးဒီးပှၤကညီဖိဟ့ၣ်ဂံၢ်ဘါလိာ်သးနီၤ. ဘၣ်ဃးဒီးလၢတၢ်လၢပျၢၤလီၤဒီးကတၢၢ်လံ, တမူတကိးဖုနီၢ်ဝဲၢ်ကၠီ သရၣ်သမါကိးဒ်နီၢ်ဂၤဒဲး နီၢ်ဖိဒိၣ်ကၢ်လံ မၤသ့အီၣ်အိၣ်မၤထီၣ်ထီတၢ်ဘျုးလီၤ.